နဲလံ နဲလံ ဒီပုၢ်ဒီဝဲၢ်, ဟးကလဲၤဒ်ပြံဘၣ် ဒီပုၢ်ဝဲၢ်, ဖးဒိၣ်တံၢ်, ဖးဒိၣ်တံၢ် ဒီပုၢ်ဒီဝဲၢ်ဧၢ, နကဘၣ်, ဝဲ, ဝါ, ဒီပုၢ်ဒီဝဲၢ်နဲလံ, ယီလီၤ, တၢ်ဘျုးတဆံးဘၣ်, ယညါနၢၤနၢၤလီၤ ဒီပုၢ်ဝဲၢ် ဖဲညါန့ၣ် မံလဲၣ်နဃုမးနီၤ, မံလီၤတ့ၢ်လံ ဒီပုၢ်ဝဲၢ် ကဖၢလီၤဒီးနီၢ်တူၢ်ဘျိလီၤ, ပဘၣ်တကိးနၤ ဒီပုၢ်ဝဲၢ်, နညါလၢဝ့ၢ်ဒီးလံနီၤ ဃုမးနီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဂီၤညါတိလီၤသးဒီးယၤကၠီဒါယၤဒီးလံနီၤ, တဂီၤညါပကလဲၤဃုအီၣ်တၢ်ဒိးတၢ်လၣ်နီၤ ဒီပုၢ်ဝဲၢ်နီၤ, ဘျီပကလဲၤ ပဟဲကွဲဒီးဆွံဆွံမ့ၢ်မီၢ်န့ၣ် ပှၤယုၢ်ပကခးအိၣ်လိာ်တယုၢ်နီၤ, ဘျီပကဃုအီၣ်လိာ်ဒီးတၢ်ဒိးတၢ်လၣ်နီၤ ဃုမးနီၤ, ကဲပလဲၤဘၣ်တကိးနီၤ ဒီပုၢ်ဒီဝဲၢ် ကွၢ်ကွၢ်နံၤညါပကန့ၢ်အီၣ်တၢ်မံၤမံၤနီၤ, တနံၤညါဒီးဟးဂဲၤဆွံလၢပှၢ်ပူၤလီၤမးနီၤ, ဘျီဒီးပကဃုအီၣ်လိာ်ဒီးတၢ်ဒိးတၢ်လၣ်နီၤ ဃုမးနီၤ, လဲၤပလဲၤဘၣ်တကိးနီၤ ဒီပုၢ်ဝဲၢ်နီၤ, ပတတဲလီၤလဲၤဟီ ဘျီတတဲဆွံမီၢ်န့ၣ်လီၤ ပှၤယုၢ်ဒုးဒီးဃုမးနီၤ, ကဲဒီပုၢ်ဝဲၢ်နီၤ, တနံၤညါဒီးပလဲၤဃုတၢ်ဒိးတၢ်လၣ်ဒီးတတုၤလၢတၢ်ဒိးတၢ်လၣ်ကျါဒံးဘၣ်နီၤ ဒီပုၢ်ဝဲၢ်နီၤ, အဝဲဒီးပဟဲဒၣ်လၢတဲကျါဒီး ပဟဲကွဲဒီးဆွံဆွံမီၢ်န့ၣ် ပှၤယုၢ်နီၤဒုးဘၣ် ပထံၣ်လၢအဝဲဒၣ်က့ၤကၠီၤဃဲၤဃၣ်လီၤနီၤ ဒီပုၢ်ဝဲၢ်နီၤ, က့ၤဃဲၤဃၣ်လီၤ, ယဖီၣ်တဘူးဒိၣ်ဒိၣ်က့ဘၣ် အနီၢ်ဒိၣ်က့ ယဘ့ၣ်တဃဲးက့, အကဲဃဲၤဃၣ်နီၤ, ဃဲၤဃၣ်ကဲထီၣ် အကဲထီၣ်ကဒါဃဲၤဃၣ်မး, ထဲကီးန့ၣ်, ထဲကီးန့ၣ်, လ့ၣ်လ့ၣ် ဒီပုၢ်ဝဲၢ်နီၢ်ကဒိၣ်လ့ၣ်တၢ်ကျါ, တၢ်ကျါနီၢ်ဒိၣ်အံၤ, လ့ၣ်ဃဲၤတဒိၣ်, နမၤအိၣ်န့ၣ် ထံၣ်ထံၣ်, ဖဲန့ၣ် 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 ဖဲန့ၣ်, ယဖီၣ်တဘူး, ဘၣ်ဒုးလီၤ, ပျဲ, ဘ့ၣ်တဃဲး ပျဲတဲဒၣ်စ့စ့န့ၣ်, ယကခွဲးန့ၢ်နၤနီၤ, ယကကျီန့ၢ်နၤဝဲ, အဲၣ်ဒိး ယကဖီၣ်န့ၣ်, ယဖီၣ်ဘူးဘၣ်, ယဖီၣ်န့ၣ်, အမ့ၢ်မံဘၣ်လံအီၣ်ဘူးဝဲ ထံၣ်အနီၢ်ကဘၣ် အအိၣ်လီၤ. မ့ၢ်မီၢ်လဲၤစံၣ်ဒီး, မ့ၢ်အီ ထံၣ်မီၢ်န့ၣ်ပယုၢ်လံ ဒီပုၢ်ဒီဝဲၢ်ဧၢ, သးခုမး, နခုဘၣ်နီၤ, သးခုမးမ့ၢ်ယၤနီၢ်ခုဘၣ်, အကိးဟဲဖျိးထီၣ်တုၤလံအီၤနီၢ်ခုဘၣ်. အကိးဟဲဖျိးတုၤလံအီၤ, ဖျိးဘူးဝဲလဲၣ်. လူလီၤဝဲဒီး, နကန့ၣ်နခးသ့ဝဲလဲၣ်, လူလီၤဝဲ. ဆဲးဂီၤန့ၣ်နၤနီၤ, တၢ်ပူၤဖျိထီၣ်. နမ့ၢ်ယဆဲးဂီၤန့ၣ်နၤဟါ. မူခိၣ်စူၤလံမးနီၤ. မူခိၣ်စူၤပယါဒီး. ကဲ, ဒီပုၢ်ဒီဝဲၢ်, နဃုနလၢချံသၣ်ဘၣ်န့ၣ်. ကဲ, ဒီပုၢ်ဒီဝဲၢ် ကဆဲးဂီၤန့ၣ်ပထွံၣ်ယုၢ်လီၤ. အိၣ်ဒုးအိၣ်ဒၣ်ဟဲ နမ့ၢ်တၢ်ဝဲဒၣ်နၢ်ဘူး. နီၢ်ကဲဖုစဲးဘၣ်ဒီး, နီၢ်ကဲဖုမ့ၢ်ယၤ, လၢအကစံၣ်ထီၣ်ဖုးဆိန့ၣ်, ယတဘၣ်ဘၣ်, မ့ၢ်အီၤ အကျိတစးကၠီဆူဘၣ်. တၢ်ယဆဲးဒံးအလဲၤဒံး, ထီ, ဆဲးဂီၤလၢပာ်မ့ၢ်ဧါ. ကဲ, ဒီပုၢ်ဒီဝဲၢ် ပကဆဲးဂီၤန့ၣ် ပထွံၣ်ယုၢ်လီၤ. တၢ်ပာ်မ့ၢ်ဧါနီၢ်ကဘၣ်ဆဲးဂီၤ, ကျီလၢယအိၣ်ပာ်လီၤ. မ့ၢ်ဘၣ်တၢ်အၢ လၢဟီ. ဖးစးလဲၣ် အီၣ်ခိး ယဆဲးတလဲၤလၢၤမး ပူၤအံၣ်ကဒီး ဖဲမူကိးဘၣ်ဒီးအက့ၣ် တၢ်လီၢ်အံၤအလိၤ မ့ၢ်ဧါ, အတံၢ်အီၤလံဧါ, သ့ၣ်ညါ, မ့ၢ်ဧါ, မ့ၢ်ဧါ, မ့ၢ်တံၢ်တံၢ်လၢယအိၣ်ဧါ မ့ၢ်န့ၣ်, ယမ့ၢ်တံၢ်လၢယအိၣ် ယကပီၤန့ၢ်ဒၣ်ဝဲနၤလိၣ်ဘၣ်. မ့ၢ်န့ၢ်အီၣ်နကဲလံ, တနံၤညါအံၤ, ထံၣ်မၤန့ၢ်ပယုၢ်ခါခါအံၤဒီးနၤဒီးပဒီပုၢ်ဝဲၢ်, သးခုယမၤန့ၢ်ကဘၣ်နီၤ. နဲလံ နဲလံ ဒီပုၢ်ဝဲၢ်, ဟးကလဲၤဒ်ပြံဘၣ် ဒီပုၢ်ဝဲၢ်, ဖးဒိၣ်တ့, တၢ်ဆိၣ်ဂ့ၤလီၤနီၤ ခုဘၣ်နီၤ, ခိးတၢ်ဘၣ်တီၤ, ထံဆါလီၤ, သးခုပျံၤဒီးနီၤ ခုဘၣ်, ကွံထံၣ်ဒံးဘၣ်, ဒီပုၢ်ဝဲၢ် ကွံထံၣ်ဒံးဘၣ်, နီၢ်တၢ်အၢမၤဒၣ်, ခးမးတဘၣ်ဘၣ်, ယခးတဘၣ်က့ၤ, အနပှီၤ, လီၤဘၣ်လီၤဒီး မ့ၢ်ယဖးဒိၣ်တဒ်လံ ဒီပုၢ်ဝဲၢ်နီၤ, ဖးဒိၣ်တ့ၢ်လီၤတၢ်ဒ်ဒ်, ဖးကလဲၤဒ်နီၤ, သးခုမးနီၤ ခုဘၣ်နီၤ, သးခုဝဲ, ပှၤ အကဲ, ယထံၣ်လဲၤဖျါလၢန့ၣ်, ဘျီဖးစးလဲၤအိၣ်ခိးလီၤ အစံၣ်တၢ်ကြီဘၣ်, အနီၢ်ဒိၣ်ထံၣ်, မ့ၢ်အီၣ်ညီနီၤ တၢ်လီၢ်တၢ်ပျီဒီပုၢ်ဒီဝဲၢ်, မ့ၢ်တၢ်အၢမၤန့ၢ်ပှၤတၢ်တၢ်ပျီမး, သ့ၣ်ဖူကုာ်ယဲန့ၢ်အီၣ်ညီစဲးနီၤ, ဖးဒိၣ်တဒုနီၤ ဒီပုၢ်ဝဲၢ်နီၤ, ယဒုးတပြံဘၣ်, ခုမးနီၤ, ဖးဒိၣ်စံၣ်နီၤ, ဖးဒိၣ်စံၣ် ယသးခုမးဒီးနီၤ ခုဘၣ်, နဖီၣ်န့ၢ်ဒ်ယသးခုပျံၤဒီး, ယခးဒ်တဘၣ်ဒီး, တၢ်စံၣ်ချ့ယဲ, ဟံးန့ၢ်နစးလဲၤမုၣ်န့ၣ်, စးလဲၤမုၣ်, တၢ်တၢ်တၢ် တၢ်ပျိးမဲ တၢ်ပျိးမဲ, န့ၣ်ဟံးန့ၢ်နီၢ်တၢ်အုးန့ၣ်, အဃုဝဲလဲၤလူၤပံလီၤ, အန့ၣ်ညီပျံၤဒီးတၢ်ဒုးနီၤ သးခုမး, န့ၣ်လံတၢ်အုး, န့ၣ်လံ န့ၣ်လံ တဒုလံနီၤ ဒီပုၢ်ဝဲၢ်, တနံၤညါပန့ၢ်တယုၢ်တဒု ဆိကမိၣ်ပကဟဲဃုအတၢ်ဒိးတၢ်လၣ်မး ပဟဲကွဲဒီးဆွံဘၣ်သ့ၣ် ပကန့ၢ်လိာ်ယုၢ်ဒုဒုနီၤ, ကဲပဟဲထီၣ်လၢပှၢ်ပူၤဒီး, ပထံၣ်ကုာ်အိၣ်တလိၣ်ဒီပုၢ်ဝဲၢ်နီၤ, တနံၤညါဒုး မ့ၢ်တဲလံတဲလီၤဘၣ် ထံၣ်ကုာ်ဝၣ်ခိၣ်ခံ, ကထိဘှံးခံလိၣ်လံ, တၢ်မ့ၢ်တဲန့ၣ်ဒိဟ့ၣ်ဘၣ်ဒီပုၢ်ဝဲၢ်ဘၣ်မး အဝဲလိၣ်အလီၤအုၣ်လံ အဂ့ၤအိၣ်ထီၣ်က့ၤတဘ့ၣ်လီၤ လၢနမၤအီၣ်ဘၣ်, လဲၤတိဒီးဝဲတလိၣ်အလီၤအုၣ်လၢ ဘၣ်လၢအလီၤအုၣ်လံနီၤ ပလဲၤဃုတၢ်တဘၣ်တီၤဘၣ်, ကုာ်ဝၣ်ခိၣ်သ့ၣ်ထီလံနီၤ ဒီပုၢ်ဝဲၢ်နီၤ, ထံၣ်ခံဘ့ၣ်ကဲလီၤ, တၢ်မ့ၢ်လၢတၢ်ကပၤလီၤ ယမၤဝဲဒၣ်ဖီခိၣ်လီၤ ယတထဲးဘၣ်မး အဝဲဒၣ်, ဒ်ထံၣ်ဒီးကုာ်အိၣ်ဝၣ်ခိၣ်ခီၣ်ထံးအိၣ်တလိၣ်ဒီပုၢ်ဝဲၢ်, ယအဲၣ်ဒိးကးဝဲဒီပုၢ်ဝဲၢ်မး ပှၤအီၣ်ဝဲကဲနီၤ, ကဲကလဲၤဟ့ၣ်ဒ်န့ၣ်နီၤ ဟဲကီး အလီၤခါကုာ်ဝၣ်ဂ့ၤလီၤ ဖးဒိၣ်လီၤဒၣ်, ကဲဒီပုၢ်ဝဲၢ်နီၤ ဟဲကွၢ်ဝဲဒ်ကုာ်ကျးဘၣ် အီၣ်အီၣ်ဘၣ် ယကယၤ အံၤ မူခိၣ်ကိၢ်လီၤလံ သးခုမးဒီး အလၢလဲၣ်နီၤ ခုဘၣ် တဒုန့ၣ်ဃးဃ့, တၢ်ဘျုးတဲဆံး, မိၢ်တၢ်အုး မိၢ်တၢ်အုးဟးမၤန့ၢ်ပှၤ, ခီဒ်ဟ့ၣ်ဒီးအီၣ်ကိၢ်ဝံၤဘျီ ဘၣ်ဒီးအသးခုယၤဒီပုၢ်ဝဲၢ်, သုကျးဘၣ်ဟ့ၣ်အီၣ်ကိၢ်အဲၣ်ဒီပုၢ်ဝဲၢ်, အိၣ်ဒံးခံဘိဒံး အိၣ်ဒံးခံဘိဒံး, ကဲပန့ၢ်တယုၢ်တဒုလံနီၤ ဒီပုၢ်ဝဲၢ်နီၤ, မိၢ်တၢ်အုးမၤဒီးလံ မိၢ်တၢ်အုးမၤဒီးလံ ဒီပုၢ်ဝဲၢ် မနုၤလဲၣ်နီၤ ခုဘၣ်, န့ၣ်, ယဲ, ဟါ, သ့ၣ်ကိးပူၤယဲလၢ, ဝါ, မ့ၢ်, မ့ၢ်တလီၤအံၤ, မ့ၢ်အီၤ ဒီး, နီၢ်က့ၤထီၣ်နီၢ်ဘိဒီး, မ့ၢ်အီၤ, လၢ, တၢ်ဖီခိၣ်ပာ်တၢ်ခဲဒီးနီၢ်ခုဘၣ်, လူန့ၢ်ပာ်တၢ်ခဲ, အံၤန့ၣ်, ယဲ, လဲၤဒံး, စးလဲၣ်, လဲၤဆဲးဂီၤန့ၣ်န့ၣ်, လဲၤ, ယဲ. မ့ၢ်ဧါ, နီၢ်ခုဘါ, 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 န့ၣ် သၢခံ, နီၢ်ခုဘါ သၢခံ, သၢခံ, တၢ်ပှၤခံ, နီၢ်ခုဘါ ထီလံ, အံၤ ယတနီၢ်ကွၢ်ဘၣ်, ယထံၣ်လၢ, ယတထံၣ်လၢ ယမၤအကဲနီၣ်က့ဘိန့ၣ် ယတဖျဲးဝဲဘၣ်တဒဲးဘၣ်, အစံၣ်ထီၣ်ယထံၣ်ဘၣ်, ထံၣ်ဧါ, လိၣ်တၢ်လိၣ်န့ၣ်, လိၣ်ဖဲန့ၣ်န့ၣ်, လိၣ်တၢ်လိၣ်န့ၣ် ခးလီၤနီၤ, ခးဒီး, ယတထံၣ်ဘၣ်ခဲကနံၣ်န့ၣ်, နလဲၤဖျါဘၣ်အိၣ်တၢ်ကဆိး, အိၣ်လၢတၢ်ကဆိး, ခးဒီး, ဖဲဘၣ်ဃ့လီၤန့ၣ်, ဘၣ်ဝါဒီးခဲမုၢ်, မိၢ်ကဘၣ်အမီလီၤဝဲဒၣ် မ့ၢ်မီလီၤဘၣ်တၢ်ဘၣ်ဘၣ်, အိၣ်ဖဲန့ၣ်လီၤ နကွၢ်ဝဲတီတီခးတၢ်လိၣ်န့ၣ်, တၢ်လိၣ်န့ၣ်, တၢ်လိၣ်န့ၣ်, တၢ်သူသူလိၣ်န့ၣ်, မ့ၢ်ဧါ, ဘၣ်လံ, လီၤတဲာ်ဧါ, လီၤတဲာ်ဘၣ်, တၢ်, မ့ၢ်ဘၣ်ကးလံဟီ, ဘၣ်ဘၣ်ခံပူၤဘၣ်ဟီ, တၢ်အိၣ်ဒၣ်သ့ၣ်ခံမုၢ်ခွဲး, အံၤ, ယမ့ၢ်, တၢ်ယတထံၣ်က့ဘၣ် သ့လါဖျဲးဝဲသ့လါတမူနီၤ, ဆဲးကိးဒၣ် ကွၢ်တလး, သ့လါတီၢ်, တၢ်လၢကတၢၢ်လၢယပာ်, ဟးပြၢဒ်နီၤ, ခးဒီးနီၢ်ကဘၣ်, ယထံၣ်သ့လါဟိးအဲၣ်ဒၣ်မ့ၢ်တၢ်ထံၣ်လၢပတၢ်နီတမံၤလၢၤဘၣ်, တၢ်မၤဝဲဒၣ်လၢသ့ၣ်ခံမုၢ်ခိၣ်န့ၣ်အဖျါဘၣ်, မ့ၢ်ဧါ, ကဲ ဒီပုၢ်ဝဲၢ် တၢ်ဒုးဒုးပတန့ၢ်ဘၣ်နီၤ, ဝဲက့ၤအီၤလၢသ့ၣ်တပှီၤခံဘျီဃုတဘၣ်လၢၤဘၣ် ခမနီၤ, ပတန့ၢ်ဘၣ် ဒီပုၢ်ဝဲၢ်, ခးတမီၢ်ဘၣ်, ပကလဲၤဒီးလၢဘၣ်ဒီး ဘၣ်သ့ၣ်ပကန့ၢ်ယုၢ်ဒုးဒုးဧါ, ဒီးပကဒဲးအီၤဒီးတၢ်ဒိးတၢ်လၣ်မနီၤ, ပဟဲဒဲးအီၤတၢ်ဒိးတၢ်လၣ် ပဟဲကွဲးဒီးဆူပထံၣ်ယုၢ်ဒုးဒုးဧါမး, ပှၤဃုအီၣ်ကွၢ်တကုာ်မးတနံၤညါ, အထံၣ်ထဲကုာ်ဝါခိၣ်လီၤဘှံးလီၤ ဒီပုၢ်ဝဲၢ်, အလၢအကုာ်ဝါခိၣ်ဒီးလီၤဘှံး အကုာ်ထိၣ်ဖှံးအီၤဒီးလီၤဘှံးနီၤ, ဘၣ်တီၤဘၣ်တၢ်နံၤညါ ဒီပုၢ်ဝဲၢ် ပထံၣ်လၢကုာ်ဝါဂ့ၢ် ဒီပုၢ်ဝဲၢ်, ကုာ်ဝါဂ့ၢ်န့ၣ် အိၣ်ဒီးဖးဒိၣ်တခါ ဖိဆံးတခါ, ဖးဒိၣ်တခါ ယကန့ၢ်ကွၢ် ဒီပုၢ်ဝဲၢ် ဒ်မ့ၢ်ပှၤအီၣ်ဝဲကဲယၤတဘၣ်ဘၣ်မး, ယုၢ်ဒုးတထံၣ်လၢၤ ဒီပုၢ်ဝဲၢ်, ပှၤထီၣ်တၢ်ပှီၤခံတၢ်တပှီၤဒိၣ်ကမနီၤ, တၢ်ပှီၤဒိၣ်ယဲထီၣ်, ကဲ ဒီပုၢ်ဝဲၢ် ယဆဲးဂီၤန့ၢ်က့ၤဒၣ်, မၤနီၣ်က့ၤသ့လၢလဲၤလဲၤထံၣ်တၢ်ကလီယဲ, တန့ၢ်နီၤ ကမနီၤ, န့ၢ်ဘၣ်ဆိဒိၣ်ဘၣ် အဝဲဒၣ်ပလဲၤလၢဘၣ်လၢၤဘၣ်သ့ၣ်သ့ၣ်ပကတိၤဒုဒုဒံး, မ့တမ့ၢ်သ့ၣ်စးကတၢၢ်ပန့ၢ်တဒုလံမး, န့ၢ်တဒုန့ၣ်ဃးက့ၤဖးဒိၣ်ဒီး, ကဲ ဒီပုၢ်ဝဲၢ်, ယတဲကုာ်ဝါဂ့ၢ်တၢ်တလိၣ်ယၤ ဒီပုၢ်ဝဲၢ်နီၤ, လူၢ်လၢ်န့ၣ်လဲၤလဲၤ တၢ်တကိၢ်ဒ်စးမး, တၢ်လိၣ်ယၤမး ပှၤအီဝဲယၤယၤတဘၣ်ဘၣ်နီၤ, နီၢ်ခုမနီၤ, ပတအီၣ်ဘၣ်နီတဘျီဘၣ်မး ဒီပုၢ်ဝဲၢ်နီၤ, ဒီးမ့ၢ်သ့ၣ်ညါအီၣ်ဘၣ်နီၤ, တၢ်လိၣ်နီၤ လၢအပြံကဒံလိၣ်နီၤ အီၣ်ဒၣ် အီၣ်ဒၣ်ဘၣ်နီၤ မ့ၢ်တပစးတပူၤဒီပုၢ်ဝဲၢ် လီၤဃီနကျၢၤလံဒီး, ဒီးပတအီၣ်နီတဘျီဒီး, ဒီပုၢ်ဝဲၢ်ကွၢ်နီၤ ဘီၣ်ပဲာ်လဲၣ်နီၤ ဃုမနီၤ, ဘီၣ်ဘီၣ်နီၤ ဒီပုၢ်ဝဲၢ်, မ့ၢ်ပအီၣ်အီၣ်ဘၣ်ဒီးယၤတဘၣ်ဘၣ်နီၤ ဃုမနီၤ, ပအီၣ်ဒၣ်ဘၣ်မ့ၢ် အီၣ်ဒၣ်ဘၣ် ကဲ ဒီပုၢ်ဝဲၢ် ပက့ၤထီၣ်လၢန့ၣ်နီၤ, ပက့ၤဘၢအီၣ်ခံဖျၢၣ်ခံဖျၢၣ်, ထံက့ၤမုၢ်ကီးခိၣ်နီၤ ဃုမနီၤ, ပထံက့ၤခိၣ်န့ၣ်ဘျီဒီး ပကမၤအီၣ်ဘျီဒီး ဆွံမီၤန့ၣ်ပတၢ်ဒံးဧါ, ဆွံမီၤတၢ်ဘျီ ပဟဲကွၢ်ဆိလၢယုၢ်နီၤ ဒီပုၢ်ဝဲၢ်နီၤ, ကဲတဂီၤညါဒုးပဖးဖးယ့ၢ်လံမး, လူလီၤန့ၣ်အပြူၢ်န့ၣ်ဒီး အီၣ်ဝဲန့ၣ်, အဝဲဒၣ် တၢ်ဝဲခံဒုန့ၣ် မ့ၢ်ဟဲဘျီ မိၢ်တၢ်ကအီၣ်တၢ်ချုး တၢ်န့ၣ်ယဟဲဆွံသၢဒုလဲၣ် ဒီပုၢ်ဝဲၢ်, တၢ်ဝဲခံဒုဘၣ်ပာ်နီတဘိ ယနီၣ်ဘၣ်အိၣ်လွံၢ်ဒုမး ဟဲကၠီၤနီၣ်လွံၢ်ဘိ, အဝဲဒုး အိၣ်လၢနီၣ်ဘိ, အိၣ်ခိးဟံၣ်အဝဲဒုး, သးပ့ၤနီၣ်က့ၤကၠီၤ အနၢယုၢ်ဘၣ်ဂ့ၤဒီး, အနၢယုၢ်ဘၣ်လံ, ကျၢၤယုၢ်ဒုး, မ့ၢ်လၢအိၣ်ခိးဟံၣ်, ဖီက့ၤမုၢ်ဂီၤ, ဖှဲးကွၢ်က့ၤက့ၤအိၣ်နၤ ဒီပုၢ်ဝဲၢ်က့ၤ, က့ၤဃဲၤဃါ, က့ၤဃဲၤဃါ ဘၣ်တဲဝဲကၠီၤဃီ, အကဲ, က့ၤဃဲၤဃါဒံးဧါ, က့ၤဃဲၤဃါဘျီဒီးအကဲ, လၢအဖးဒိၣ်လီၤ ယဖီၣ်တဘူၣ်ဘၣ် ယကမၤယမၤ, ဖျၢၣ်တဘ့ၣ်န့ၣ်, ဖျၢၣ်, အကဲ, က့ၤဃဲၤဃါဖးဒိၣ်လီၤ ယဖီၣ်တဘူၣ်, ဆိကမိၣ်သးလၢတန့ၢ်အီၤယုၢ်လၢၤဘၣ်ဟီ စလဲၤမုၢ်နမီၤန့ၣ်ဒုးနီၤ ခံဒုဧါ, မုၢ်မီၤန့ၣ်ပှၤထံၣ်ဒုးယၤညီ ခံဒုလၢလီၤဝဲဒုး ကၢလၢယမၤဟုလါပူၤ ကၢလၢယဟုလါပူၤတဒုန့ၣ်နီၤ ဒီပုၢ်ဝဲၢ်နီၤ, ကၢလၢယမၤဟုလါပူၤတဒုတဲမ့ၢ်ဝဲဒၣ် တၢ်ကျါပဘၣ်ကွၢ်ထီၣ်က့ၤမ့ၢ်အိၣ်မး ပမ့ၢ်ဟးတုၤလီၤလၢတၢ်ပျီပူၤယၤဝဲကဲတၢ်ပူၤတၢ်တကါလီၤမး. တၢ်န့ၣ်အီၤ တဖျဲးဒံးဘၣ်အီၤ သ့ၣ်လၣ်ဒ့ဘၣ် အကရၢကါ. အဝဲဆဲးဂီၤဒၣ်တၢ်စုလၢအိၣ်ပာ်ဒီး အဝဲတမၤဝဲသ့ၣ်လၣ်ဘၣ်လီၤ ဆွံတထံၣ်ဒၣ်ဘၣ်ဒံးဒီးဝဲ ထီၣ်တၢ်တပီခံဒီး ယခးထံကထံၣ်ဒီး အအိၣ်ယီၤအိၣ်ထီၣ်နီၤကမူၣ်. ခးထံကထံၣ်ဘၣ် ခးတမီၢ်ကီ. ခးတၢ်တမီၢ်ကီ. ယခးတမီၢ်ကီဘၣ်န့ၣ် ယခးယိလဲၤလဲၤမ့ၢ်ဘၣ်နီၤ ခးပြၢဟီက့နီၤ. အီ တန့ၣ်ဟါ. ခးတၢ်ယိဘၣ်န့ၣ် တဲဒီးကန့ၣ် ပခးတၢ်ယိဘၣ်ဒီး. အီ ကလဲၤလီၤပက့ၤလီၤတၢ်ဧၢ. ပှၤပူၤယဲ ဘၣ်သ့ၣ်သ့ၣ်ပတိၤကြီခိၣ်ဘိဘိ. မ့ၢ်တိၤခိၣ်ဘိဘိယၤလီၤ ကမီနီၤ. ကဲတပှဲၤလဲၣ်လဲၣ်နီၤ ပကဟဲက့ၤမၤက့ၤ ဃဲကါနီၤ ကမီနီၤ. က့ၤဃဲကါ က့ၤဃဲကါ ဒီပုၢ်ဝဲၢ်. အီ နတဲအမ့ၢ်ကဲအီၣ်က့ၤလၢၤဘၣ်လီၤ ကဲအီၣ်ဃဲကါန့ၣ်. ဒီးခဲကီးအံၤဒီးဃဲကါဒ်လီၤယၤ. ဃဲကါအဝဲဒ်သိး ဒ်ယၤဘျီဃဲကါဟဲဒ်လီၤ. အဟဲဒ်လီၤဘျီဒီး အဝဲကဲထီၣ်က့ၤကဲထီၣ်က့ၤဘျီဒီး ဒိၣ်ဒိၣ်လီၤကဲထီၣ်ဃဲကါန့ၣ်. မ်ဒီပုၢ်ဝဲၢ် ယထံၣ်အီၣ်ကုၢ်လဲၣ်လိာ်နီၤ. ကုၢ်ဝါဂ့ၤ ကုၢ်ဝါဂ့ၤ. လၢတလိၣ်ဒီးနီၢ်ကီၢ်တၢ်လီၤမး ဒီပုၢ်ဝဲၢ်နီၤ. လၢတလိၣ်ဒီးလၢဖိပြံလီၤမး. လၢန့ၣ်ပာ်န့ၣ်ဒီးဒ်ညါ လၢယၤဒီပုၢ်ဝဲၢ် တနၤလီၤ. ကုၢ်ဝါဂ့ၤနီၤ ဒီပုၢ်ဝဲၢ်နီၤ. နီၢ်ကီၢ်တၢ်လီၤတၢ်လိၣ်ဒီးနီၤ. မ့မ့ၢ်လၢဝဲလိၣ်ဒီးဖးဒိၣ်မးနီၤ ကုၢ်မးနီၤ. ဖးဒိၣ်လိၣ်ဒီးပအီၣ်ဘၣ်နီတဘျီဘၣ် ဒီပုၢ်ဝဲၢ်နီၤ. ပကထဲးအီၣ်ကုၢ်ဝါဂ့ၤတစဲးနီၤ. ကုၢ်ဝါဂ့ၤန့ၣ်မ့ၢ်အါနီၤ ချီကိးအီထံဧါ တဲမိၢ်ကၠီဝဲတနၤက့မး. မ့ၢ် အိၣ်ဒံးအံၤဒီးဒ်ညါက့ၤ လၢပှၤ လၢခံဒုန့ၣ် ပၢဒံးဘၣ်. ဘၣ်ဆိဒၣ်ခံဒုန့ၣ် အဝဲပှၤမိၢ်တၢ်ဝံၤဘျီန့ၣ် တၢ်မ့ၢ်စံၣ်ဘျီအမိၢ်ပှၤလီလီန့ၣ်လီၤ. တလဲၤတက့ၤလၢၤဘၣ်. မ့ၢ်ဖးစးလဲၤဒုးတၢ်ကျၢၤန့ၣ်လၢၤဘၣ်. မ်ဒီပုၢ်ဝဲၢ်ကုၢ်ဝါဂ့ၤ, ကုၢ်ဝါဂ့ၤလီၤဘၣ်တီၤယဲ, ဟဲထီၣ်သီယဲလီၤ. ဝဲလၢဃုမနီၤ, ဘၣ်လၢဟဲထီၣ်သီနီၤ ဒီပုၢ်ဝဲၢ်နီၤ. ထီၣ်သီကဒီးကၠီဒါဒီးအမၤအီၣ်ဝဲဒၣ်နီၤ. မ့ၢ်ကနၣ်ဖဲဒီပုၢ်ဝဲၢ်ဂ့ၤမးအံၤ, ဘီၣ်ကပုၢ်လုာ်, အိၣ်မ့ၢ်အါဘၣ်နီၤ ဃုမနီၤ. သ့ၣ်က့ၤလၢကျဲနထံၣ်, က့ၤလၢကျဲ, တၢ်စူၤလီၤ, ဘၣ်သ့ၣ်ဆွံမီန့ၣ် ပှၤယဲဒ်ဒ်ဒ်, တန့ၣ်ဒီး, ကဒဲးအီၣ်ဒီးတၢ်ဒိးတၢ်လၣ် တၢ်ဒိးတၢ်လၣ်ပမ့ၢ်ထံၣ်မီနီၤ, မ့ၢ်ထံၣ်ဘၣ်ဝံၤနီၤ, ထံၣ်ဘၣ်သ့ၣ်ဒီး ပကမၤအီၣ်ဒီးက့ၤကၠီၤဃၢၣ်တစဲး, ဟဲ, က့ၤဃဲဃၣ်ဒီပုၢ်ဝဲၢ်, ဟးမၤအီၣ်လံာ်ဘၣ်လၢကၠီၤဃၢၣ်ဟီ, အဖီၣ်ဘၣ်ကၠီၤဃၢၣ်ဘျီဒီး နီၤဘၣ်တကၠီၤဃၢၣ်နီၤ ဃုမနီၤ, ဃဲဃၣ်တအီၣ်ဘၣ်နီတဘျီဒံးဃုမ, ကနၣ်နီၤဒီပုၢ်ဝဲၢ်နီၤ, ဂ့ၤမးနီၤ, တၢ်ခါဒုးအိၣ်ဒီးတၢ်ပှဲၤလီၤနီၤ ဒီပုၢ်ဝဲၢ်နီၤ, ပန့ၢ်ဆိပှဲၤပှဲၤလီၤနီၤ ကုၢ်ဝါဂ့ၤနီၤ, ဘျီဒုးဝံၤမးပကက့ၤလၢဘၣ်ဘၣ်သ့ၣ်သ့ၣ်ပန့ၢ်အါထီၣ်ဒံးနီၤ ဃုမနီၤ, မနီၤဖျဲၣ်ယၤဃုမ ဝဲခုမိၢ်လၢဖျၢၣ်, ခုမိၢ်ခံဖျၢၣ်, ခုမိၢ်ဒီဒူၣ်ဒီး, ဖီဒီး, ခုမိၢ်, ဖီဒီးနခုမိၢ်, ဖီဒီး, ဝါ, ဖျဲၣ်အိးထီၣ်န့ၣ်နၤနီၤ, ဖးဒိၣ်တံၢ်ဒီး, မၤဟီၣ်သးယဲန့ၣ်ဒီး, ဒီပုၢ်ဝဲၢ်, ဘ့ၣ်တဃဲးဒိၣ်မး, ဖးဒိၣ်တံၢ်, မ့မ့ၢ်လၢမ့ၢ်မံမးလီၤယကီး, ဝါ, နတတုၤမိၢ်ဆွံလီၤကွံ, လီၤယၤဒီပုၢ်ဝဲၢ်, ဆွံလီၤကွံအီၤ နပျံၤဒီးလၢက့ၤဒီးကလဲၣ်, လၢလၢဖျၢၣ်ဖးဒိၣ်ဒံးအံၤ, လဲၤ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 , န့ၣ်, ဝါ, အိၣ်ဒံးဖျၢၣ်ဖျၢၣ်ဒံး, အိၣ်လီၤဘၣ်အိၣ်ဒၣ်ကဲဆံးဘျဲၣ်န့ၣ်အိၣ်ဒၣ်ဝဲယၤ, ဒီးယကခွဲးလီၤန့ၣ်လၢယမုၢ်ပှၢ်မ့ၢ်အိၣ်မးဃု, အီၣ်ဝံၤမး မုၢ်ပှၢ်န့ၣ် ယအီၣ်ဝံၤ, အက့န့ၣ် ယအီၣ်ဝံၤတၢ်မ့ၢ်ယအီၣ်ဘၣ်နီတဘျီဘၣ်, ယအီၣ်ဘၣ်နီတဘျီဘၣ် နသ့ၣ်ပာ်မၤအီၣ် ဒၣ် ဒိၣ်တၢ်ဂ့ၤမးဒီးနီၢ်ကဘၣ်, ကလီၤအီၣ်ထူပူၤ, မၤဟူးယၤန့ၣ်တဂ့ၤသ့ၣ် ဖဲလီၤကွံဒီး, ဖဲလီၤဟီ ကၠီဒါခွါလီၤဂာ်သံမုၢ်ကျိၣ်, ပကအဲၣ်ဆိအဘ့ၣ်လီၤနီၤ, အိၣ်ဒံး, ဘၣ်ဒီး, အဝါလီၤလၢတၢ်ကိးပူၤခုမး အလၢအဝါလီၤတၢ်ကိးမး, ဒ်အံၤ, အံၤဒ်အိၣ်လၢဖျၢၣ်အံၤနီၤ အိၣ်လၢဖျၢၣ်အံၤ, အိၣ်လၢဖျၢၣ်, အိၣ်လၢဖျၢၣ် အိၣ်လၢဖျၢၣ်, ကတၢၢ်တၢၢ် လၢကျီလီၤ, အိၣ်ဒီးဒူၣ်နီၤ လၢဖျၢၣ်အံၤန့ၣ်, အိၣ်လၢသ့ၣ်ကိး, ဟဲဘၢအီၣ်ဒီးတၢ်လီၤ အိၣ်ဖျၢၣ်ခံဖျၢၣ်လီၤအီၣ်ဘျဲဝဲဒီး, ဒီးကဘၢလီၤန့ၣ်နပျးဝဲစဲးမး, ဘ့ၣ်တဃဲးဒိၣ်ဒိၣ်, ဟဲလၢဖျၢၣ်, ခုမိၢ်အံၤ, အဒိၣ်ခုမိၢ်ဖီန့ၣ်မ့ၢ်ချံက့ၤက့ၤဝါလၢသ့ၣ်ကိးပူၤ, အံၤဘၣ်ယၤ, အံၤဘၣ် အံၤဘၣ် အံၤဒၣ်န့ၣ် အံၤဒၣ်ဘၣ်လၢအဟိးကိးနံၤကိးနံၤဟီဘ့ၣ်တဃဲး, ဝါ, ဒီပုၢ်ဝဲၢ်ဖးဒိၣ်တံၢ်နီၤ, အလီၤအဲၣ်မးနီၢ်ကဘၣ်နီၤ, တံၢ်ကူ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 , လီၤတဲလံထဲအီၤတံၢ်တံၢ်, အဆံးဒၣ်ဝဲ, အဆံးဒၣ်ဝဲအလီၤတဲလံတၢ်ချၢန့ၣ်, ယကကဲးလီၤန့ၢ်နၤဘ့ၣ်ဒ်နီၤ, ဒီးလၢမ့မ့ၢ်လၢအအိၣ်လၢသ့ၣ်ကိးပူၤလီၤ ပမၤအီၣ်န့ၢ်ဘၣ်သ့ၣ်သ့ၣ်ဧါနီၤ, ကဲးကွၢ်န့ၣ် ပှၢ်ဒီပုၢ်ဝဲၢ်, ပၢ်ဒီးမၤယၤကိးညါဆံးဘၣ်, အဖီၣ်က့ၤဝဲဒၣ်, မၤမ့ၢ်ပၢ်ဘၣ်ဒ်န့ၣ်လီၤ တဲဖးဒိၣ်ဖျၢၣ်, ဝါ, ဒိၣ်ကံနီၤ ဒီပုၢ်ဝဲၢ်တဖျၢၣ်, ဘ့ၣ်တဃဲးဘၣ်နီၤ, ဒိၣ်တၢ်လီၤအဲၣ်မးဒီးနီၢ်ဃုဘၣ်, ဟိမးတကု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 , အဝဲ ဒ်သိးလၢ အအိၣ်တၢ်ချၢကျါန့ၣ် တဝၢ်လီၤဘၣ်ကိးပူၤဒံးဘၣ်, ဒိၣ်လီၤနီၢ်ဃုဘၣ်, အိၣ်ဖဲဖျၢၣ်အံၤ, ဘၣ်နီၤတၢ်လီၢ်န့ၣ်, ဒီဒူၣ်ဒီးခုမိၢ်နီၤ ကွၢ်အံၤဖျၢၣ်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 နီၤ, တၢ်မ့ၢ်အိၣ်လၢတၢ်ကိးပူၤနီၤ, ဘၣ်ကျီဒီး, ဘၣ်ကျီပျီနီၤ, ခုမိၢ်လၢဖျၢၣ်အံၤ တၢ်ခဲခိၣ်ထီၣ်, ဖီလံ, ဖီနၢ်ခံပူၤန့ၣ်, အမ့ၢ်ယၤ, အမ့ၢ်ဝဲ, ပတလံတၢ်ဘၣ်က့ၤန့ၣ် ပကပျၢ်လီၤနီၤ, အဃဲၤပဲၢ်ဒီးတၢ်ပှ့ၤ, ဃဲၤပဲၢ်ဘၣ်, အတဘီၣ်အုၣ်ဒီး, လၢဖျၢၣ်ယဲၢ်ဆံကဲး, လၢဖျၢၣ်ဒံးခုမိၢ်, ဖီလီၤဖီလီၤ, ဟဲထီၣ်န့ၣ်, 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 ဒိၣ်ကံနီၤ ဒီပုၢ်ဒီဝဲၢ်, ဖီန့ၣ်, ဖီန့ၣ်, အံၤလီၤအဲၣ်မးနီၤ, တၢ်မ့ၢ်ဖီတဘူၣ်ဘၣ်, sorry လီၤနီၤ, ယဆိကမိၣ်လၢပကွၢ်လီၤအဲၣ်လီၤအဲၣ်လီၤ ပကွၢ်လီၤပျံၤလီၤပျံၤလီၤ ဒီပုၢ်ဝဲၢ်, လီၤပျံၤဖဲလဲၣ်, အဲ တကူတကူတကူ အက့ၤက့ၤဆံလီၤကဒါဒီး, တကူတကူဘၣ်, တကူတကူဘၣ်, အသံဒံးဘၣ်, တသံဘၣ် ဟဲထီၣ်ဒီး မူကီးဟဲဘျီထီၣ်, န့ၣ်န့ၣ်, ဘၣ်ဖျၢၣ်က့ၤထီၣ်လံ, တဖျၢၣ်လီၤတဲလံနီၤ, ယခီန့ၣ်မၤလီၤတဲန့ၣ်လီၤတဲနီၤ, အိၣ်ဖဲလီၤဘၣ်ယၤမူကီး, န့ၣ်လီၤလံခံဖျၢၣ်, ဆံးဆံးဒီးတၢ်ခံဖျၢၣ်, ဆံးဝဲလၢဖးဒိၣ်ညါ, မိၢ်မိၢ်န့ၣ်, တၢ်ဒိၣ်တတုၤနီၤကဲးဒံးဒီး, ကဲနီၤဒီပုၢ်ဒီဝဲၢ်, အိၣ်, ခံတိၣ်, ခံဃဲၤဃၣ်နီၤဒီပုၢ်ဝဲၢ်နီၤ, ဒူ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 , အဝံၤလီၤဂာ်ကဲက့ၤဖဲပဟးဃုအီၣ်မုၢ်ဆ့ၣ်မုၢ်ဂီၤကးန့ၣ်လီၤမ့ၢ်, ဝံၤဒံးခုမိၢ်, ဝံၤဒံးဧါ, ဝံၤဒံးသိးက့ၤဘီၣ်ဆံၣ်န့ၣ်နီၤ, ဝံၤန့ၣ်လီၤ, အံၤ, ညီပှဲၤတၢ်ပူၤဖျဲၣ်ဒုးနီၤ, အပှဲၤတၢ်ပူၤဖျဲၣ်အီၣ်လဲၤဝဲလီၤ, ယနီၢ်ခုမိၢ်လဲၤလဲၤထံ, တဆူတဆူတဆူ, ကျီဒီး, ဒီးဒိၣ်ကျီန့ၢ်ပှၤပျဲလီၤဃဲဘ့ၣ်, ကဲလီၤတဲလီၤနီၤ, ကဲလီၤကဲလီၤ, ထုးန့ၢ်ဆိလၢဖျၢၣ်န့ၣ်, အက့ၤဘျိဟီလီၤ, ခံပူၤလၢတၢ်န့ၣ်, အက့ၤဘျိဟီလီၤ, ထုးလီၤယီယီ, ထုးလီၤယီယီဒီးထုးလီၤန့ၢ်အီၤ, ဖးဒိၣ်ကံနီၤ ဒီပုၢ်ဒီဝဲၢ်ဖျၢၣ်ဒီး, က့ၤဘျိဟီလီၤ, ဝါ, တုံတုံတုံ, ဖးဒိၣ်ကံဒီပုၢ်ဒီဝဲၢ်ဧၢ, နီၢ်ကဘၣ်, မ့ၢ်လၢယအီၣ်ဒံးအီၣ်ဘူး, နကွၢ်လီၤအဲၣ်, နကွၢ်လီၤအဲၣ်ယၤ, ကွၢ်လီၤအဲၣ်ဘၣ်, ကွၢ်ဒီပုၢ်ဒီဝဲၢ်နီၤ, ဖးဒိၣ်ကံဝဲအံၤ ဟိးတုကူတုကူတုကူနီၤ, ဝါ, အံၤ, ဖီန့ၣ် ဖီဘူၣ်ဘၣ်ဒီးဖးဒိၣ်ဒီး, ဖီမုၢ်ဂီၤဖိဆံးဖျၢၣ်မးဖီမးဘ့ၣ်တဃဲး, ဝါ, ဖးဒိၣ်ကံနီၤ တဖျၢၣ်ဒိၣ်လီၤကတၢၢ်လီၤ ဒီပုၢ်ဒီဝဲၢ်နီၤ, အဝံၣ်မးဝဲ, လၢန့ၣ်ဖျၢၣ်န့ၣ် ဟိးကဲ လီၤဒီပုၢ်ဒီဝဲၢ်, လဲလိာ်လံ, ဝါ, ဘၣ်ဒီပုၢ်ဒီဝဲၢ် မုၢ်မုၢ်နီၢ်နီၢ်ထီၣ်ဒီး, တၢ်ဖိအံၤ, ဘၣ်ကိးလီၤ, အံၤ, န့ၣ်တကုာ်လံဒီပုၢ်ဒီဝဲၢ်, ကိးလီၤဘျီန့ၣ် လီၤတဲတကုာ်တကုာ်, အဖျါတစံး, ကိးလီၤဘျီန့ၣ် လီၤတဲဒံး, လီၤတဲလီၤဖး, လီၤတဲသ့ဝဲဒၣ် တၢ်ဖးဒိၣ်န့ၣ်န့ၣ်ညါ, ဟဲကၠီဘၣ်ဟဲဖဲတဒိၣ်ဒီပုၢ်ဝဲၢ်ဒီး, အတိသ့ၣ်ဖး, န့ၣ်ဟဲက့ၤလံ ဟဲက့ၤလံ, တၢ်ပဘၣ်ခံဒုဟဲက့ၤလံ, ဘၣ်ပျးဖျၢၣ်နီၤ, ဘၣ်, သ့ၣ်ကပၢၤလုာ်လဲၣ်, နအိၣ်ဖးယွၤ, ဘၣ်ပျးဘၣ်နီၤ, အိၣ်မ့ၢ်ယွၤဘၣ်ဘၣ်ဝဲ အံၤ ဒီပုၢ်ဝဲၢ်နီၤ အိၣ်လၢသ့ၣ်ကိးပူၤကျါကၠၢ်နီၤ ဒီပုၢ်ဝဲၢ်နီၤ ကကဲထီၣ်ခဲခါလီၤအံၤ, မၤပျးကွၢ်ဖျၢၣ်မးနီၤ ဟဲဒ်န့ၣ်ပျးကွၢ်အံၤဒီပုၢ်ဝဲၢ်နီၤ, အဝဲအိၣ်လၢဒၢးပူၤလံအီၤ ဒီပုၢ်ဝဲၢ်, ယဖီဘူၣ်လံဖဲညါ, ဖီဘူၣ်တဲာ်တဲာ်နီၤ, အိၣ်လၢဒၢးပူၤနီၤ, အိၣ်လၢဒၢးပူၤ, တဟူးလီၤ, အကကဲထီၣ်ခဲခါလီၤ ကဲထီၣ်တၢ်ဖိဃၢ်လီၤယၤ ကွၢ်ပျးကွၢ်နီၤ ဒီပုၢ်ဝဲၢ်နီၤ, အဲၣ်လီၤပျးဖျၢၣ်နီၤ, အဝဲဒၣ်တလီၤပျံၤလၢၤဘၣ်, တဟူးလီၤနတဲ ဘၣ်ဘၢၣ်ယဲလၢအသဲဖးဝဲနီၤ, ဘၢၣ်ပျးဝဲဖျၢၣ်နီၤ, ဘၢၣ်ပျးဝဲဒၣ် ဒီပုၢ်ဝဲၢ်နီၤ, ဘၢၣ်သဲဖးဒီးနီၤ, ယတဲနၤသဲဖး, ကဲက့ၤဒံးဒီးခုမိၢ်, ဖီဘူၣ်ဒီးဝဲဒီးခုမိၢ်, အဝဲတုၤလၢအဝဲ အအိၣ်ယကဘျီယံာ်ဘျီကဲထီၣ်လီၤ, အဘူးထီၣ်လၢအကကဲထီၣ်လံ, တုၤဒီးလၢတၢ်စူၤလီၤတနံၣ်ဒီး, ထုးထီၣ် ဒီး, ထုးထီၣ် ထုးထီၣ်ဒီး, ထုးထီၣ်ဒီး, ဖးဒိၣ်ကံဒီပုၢ်ဒီဝဲၢ်, ဖးဒိၣ်ညါမ့ၢ်ယၤ, အဆံးဆံးဒီး, ဆံးဆံးလီၤ, ဖုၣ်ဖုၣ် ဆးထီၣ်ဒၢလံဒီးနီၤ, တူၢ်ကူၣ်တူၢ်ကူၣ်ဖုၣ်ဖုၣ်ဒီး, န့ၣ်ဒီးက့ၤဘီၣ်ဆံၣ်နီၤ, အအိၣ်က့ၤလၢဒၢးပူၤဒီးခုမိၢ်နီၤ, တုၤလၢအဝဲခဲကိးဘျီနီၤ, အိးထီၣ်က့ၤလၢအဘ့ၣ်နီၤ, အိၣ်ပှဲၤသံဖျၢၣ်, မၤလီၤတဲာ်န့ၣ်နီၤ ဘၣ်, ထၢထီၣ်က့ၤ ထၢထီၣ်ဘၣ်, မၤလီၤတဲာ်ဆိပကါက့ၤက့ၤ, ဘၣ်, ထၢန့ၣ်က့ၤ, ထၢဘူၣ်ဘၣ် တဲနၤတီတီ, ဝါ, တၢ်ဖျၢၣ်ဒုးလီၤတံၢ်ဒီပုၢ်ဒီဝဲၢ်ဧၢ, ဖးဒိၣ်ကံၣ်နီၤ, တၢ်လၢမ့ၢ်အ့ၣ်တဟီဒီးယယ, ဒိၣ်ကံၣ်, မၢနဖီယဲၢ်ဘၣ်, ဖီလၢတၢ်တအ့ၣ်တၢ်ဘၣ်ကျးမ့ၢ်နီၤ, တကူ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 , ဒီးအဲၣ်မးနၢ်ခုဘၣ်, ထၢန့ၣ်ဖုဟီ ဆွံလီၤဖုဟီ, ဆွံလီၤဟီဒီး, ကဲန့ၣ်နီၤလၢသီဒီး, ဒိၣ်ကံၣ်နီၤဒီပုၢ်ဒီဝဲၢ်, ဘၣ်မံၤမံၤလီၤတၢ်, ပိာ်အယံၤဒီး, ဒီး, အီၣ်ခံဂၤဒီး, အိၣ်ခုမိၢ်, လီၤလံခုမိၢ်, ဝါ, လီၤဖိစဖီစဲတဖဲ, အိၣ်ဒံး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 , လီၤလံပာ်ဖျါ, လီၤလံပာ်, သၢဖျၢၣ်, သၢဖျၢၣ်သၢဖျၢၣ်, သၢဖျၢၣ်, ဒီပုၢ်ဒီဝဲၢ်ဧၢ နကွၢ်နီၤ, ဖးဒိၣ်ကံၣ်, တဖျၢၣ်, ခံဖျၢၣ်, သၢဖျၢၣ်ဝါ, ဒီပုၢ်ဝဲၢ်, လီၤတံၢ်ကျးဒီပုၢ်ဒီဝဲၢ်ဧၢ အီၣ်ဘၣ်လံဝံၣ်ဝံၣ်ဝံၣ်သိဆၢဝဲဒုး, ယဆိကမိၣ်မး, ကဲဒီပုၢ်ဝဲၢ်နီၤ ပမၤအီၣ်က့ၤဒီးပန့ၢ်အါလံနီၤ, ဘျီပကက့ၤဃီၤလၢဘၣ်ဒီးနီၤ က့ၤဃုပယီၤဝဲပန့ၢ်တၢ်မံၤမံၤဒံးနီၤ, သ့ၣ်ပူၤ, သ့ၣ်ပူၤဒီးလံ, တဖုဂီၤဒီးသ့ၣ်ပူၤပူၤနီၢ်ခုဘၣ်, လဲၤဒၣ်, တလဲၤလၢမး, မ့ၢ်ပူၤကတၢၢ်ဖဲန့ၣ်ဟီ, လဲၤလီၤဒၣ်. အလၢတၢ်ဖီလာ်ဟီ, အဝဲလၢသီထံဧါ, ယူၤ ကလံနီၢ်ခုဘၣ်, လဲၤလဲၤ, အီၤလဲၤန့ၣ်ပဟီ, လဲၤလဲၤလဲၤ နီၢ်ခုဘၣ်, လွံၢ်လံ, လွံၢ်လံ, တက့ၢ်လီၤ, လီၤမၢ်ဖဲလဲၣ်, မ့ၢ်ဧါ, ပှၤယံၤစံၣ်ဖျၢၣ်မးမး, ကိးဝဲ, ကိးဝဲ, တဟဲက့ၤစံၣ်ဒီးဖဲလီၤ, ကဲ ဒီပုၢ်ဝဲၢ် တၢ်ဒုးပတန့ၢ်ဘၣ်နီၤ, အပူၤဟဲထီၣ်ဆူတအိၣ်ဘၣ်, ဝဲလၢအိၣ်လူၢ်တၢ်ဖီလာ်, ဝဲဒၣ်မၤတန့ၢ်ဘၣ်ဝဲဒီး, ပကလဲၤလၢဃၣ်ဃၢၤဒီးလီၤ ဒီပုၢ်ဝဲၢ်နီၤ, ပကလဲၤဒုးအီၣ်လၢတၢ်ဒိးတၢ်လၢ်အီၤ, ဘၣ်ဒီးတၢ်နံၤညါ ပကန့ၢ်ဝဲဒၣ်တၢ်ယုၢ်တဒုလဲၣ်ခုမိၢ်နီၤ, ဒုးကဲလံနီၤ, ကဲ ဒီပုၢ်ဝဲၢ် ပလဲၤဘၣ်တကိး ပက့ၤလီၤတ့ဝဲဒၣ်ဟီ သ့ၣ်ကိးလီၢ်လီၢ်န့ၣ်, သ့ၣ်ညါယဲ ယလူၤယုၢ်ချုးလၢၤဘၣ် ယလီၤဘှံးယဲ, လီၤဘဲမ့ၢ်ဘၣ် လီၤဘဲအီထံနးဒီး, သးအီထံ ဒုးလီၢ်လီၢ်ဧါ, ဟဲက့ၤအိၣ်ဒုးလီၢ်လီၢ်န့ၣ်, ဒုးလီၢ်လီၢ်ဖးဒိၣ်ဒီး, ကဲနီၤ ဒီပုၢ်ဒီဝဲၢ်ခဲအံၤဒုး မူတၢ်အုးမၤန့ၢ်ဒီးပယုၢ်ဒီးလံနီၤ, သ့ၣ်ပူၤတပူၤလီၢ်လီၢ်လူအိၣ်န့ၣ်, ဖးဒိၣ်စံၣ်ဖျဲးတဒု, မ်ယုၢ်ဒီးန့ၣ်လီၤ ကစၢ်လူၤချုးနီတဒုလၢၤဘၣ်, ကစၢ်ဘၣ်ဒီး ကစၢ်လီၤဘဲအီၣ်မံၤလံဘၣ်ဒီး အဝဲတစံၣ်ထီၣ်လၢယအိၣ်ဘၣ် ဒီပုၢ်ဝဲၢ် ပစံၣ်ထီၣ်လၢယမၤအိၣ်နီၤ ပှၤမ့ၢ်စံၣ်ထီၣ်ယအိၣ်န့ၣ် ဖီၣ်ပျဲလဲၣ်, ထံၣ်အဝဲစံၣ်ထီၣ်လၢယအိၣ်ထံၣ် ဆိကမိၣ်ဒီး ဒီပုၢ်ဒီဝဲၢ်ထံၣ်ဝဲဒၣ် လၢစံၣ်ထီၣ်လၢဖီၣ်ပျဲ, လၢစံၣ်ထီၣ်လၢဖီၣ်ပျဲ, ယဆဲးဂီၤန့ၣ် မၤန့ၢ်နီၣ်က့ဖးထီ အီ ပနီၣ်က့အိၣ်ပာ်ဘိလံ, နီၣ်က့လူမုၢ်ဟးဂီၤဘိန့ၣ်, အိၣ်ပာ်လံနီၢ်ခုဘၣ်, ဆဲးဂီၤလံပာ်ဟီ, နဲအီၣ်ဘၣ်တစ့ဒီးနီၤ, ဃုအီၣ်ယံမုၢ်ထူၣ်မုၢ်ဃ့ဒံးဒီပုၢ်ဒီဝဲၢ်, ထူၣ်ဃ့လီၤလံ, ညါယံာ်ဒုလီၤ, တၢ်အၢပျဲ, ပျဲပျဲလံ, မ့ၢ်ဧါ, ပစံၣ်လီၤ, ပစံၣ်လီၤ, ထံၣ်ဘၣ်, ဖိလါန့ၣ်, ထံၣ်ညါ, ခးထံၣ်ခးတဘၣ်, ဝါလံန့ၣ်ယီၤ, ဟ့ၣ်လီၤ, လီၤမၢ်ဘၣ်ယဟ့ၣ်ဒီး, မ့ၢ်တၢ်ကိးဆူအီၤဒီး, မၤထီ, ယၤလီၤလီၤ မ့ၢ် တၢ်သ့ကိးသ့ကိးမ့ၢ်ဒၣ်က့ၤ, ကဲဒီပုၢ်ဒီဝဲၢ် ပယုၢ်ဟဲက့ၤစံၣ်လူသ့ၣ်ကိးပူၤဒီးလံနီၤ, အိၣ်သ့ၣ်ပူၤက့ၤစံၣ်သ့ၣ်ကိးပူၤလဲၤလဲၤဒုးအီၣ်ဘၣ်လၢၤဘၣ်, တနံၤညါနီၤ မ့ၢ်နီၤ, အီၣ်ဘၣ်ဒဲး တၢ်ဒုးလၢကစီၤဒါလီၤမ့ၢ်ယၤ, ပျဲကရၢ်စဲးပျဲဖိ, လၢပဖးယွၤန့ၣ်, အိၣ်ဖဲလီၤမုၢ်တဲဒၣ်, ဟိမုၢ်ကိးရ့ကိးရ့န့ၣ်, ဟိဧါ အဟိဝဲယၤဆူစဲးဒီဒူၣ်ဒီး, အိၣ်ဘူးဘူးလီၤနီၤ, အိၣ်ဖဲန့ၣ်လီၤ ဘၣ်ကုၢ်ထီၣ်တမံၤအိၣ်ဃီ, ဆူစဲးလဲၤလဲၤကမူၣ်, န့ၣ်, အိၣ်တၢ်အံၤတုၤဖဲလဲၣ်န့ၣ်, အိၣ်တၢ်န့ၣ်, ဖဲအံၤ, အိၣ်တၢ်လဲၤတၢ်လီၤ, လဲၤနီၤ, တဘျ့န့ၣ်နီၤ, မၤနီၣ်ကဲဆိတဘၣ်တမံၤ မၤနီၣ်ကဲဆိဘၣ်တဘၣ်တမံၤတၢ်ဝဲ, ဘၣ်မၤလၢမ့ၣ်အူဟွးဒီး, ကုၢ်ထီၣ်တၢ်ဖးတံၢ်တဂၤတဲတဘၣ်ဒီးကထဲထီၣ်, ဘၣ်ကုၢ်ထီၣ်ဘၣ်ဒီး, တၢ်နမၤနီၣ်ကဲဆိဒီး, ဘၣ်တမံၤမၤနီၣ်ကဲဆိဘၣ်ဒီးတၢ်အကါ ဒ်တၢ်တံၤတဲဝဲဒၣ်, ဘၣ်ကုၢ်တမံၤထီၣ်သ့ၣ်ကိးန့ၣ်နီၤ, တံၤတၢ်ယၤမ့ၢ်နီၤ ကမ့ၢ်နီၤ, ဆူစဲးလဲၤလဲၤ, မုၢ်ကီၢ်စူၤဖးဒိၣ်လံ ဒီပုၢ်ဒီဝဲၢ်ခါဒီး, မုၢ်ကီၢ်စူၤဖးဒိၣ်ဒီပုၢ်ဝဲၢ် တၢ်မ့ၢ်ပိလၢသ့ၣ်ခီၣ်ထံးကါဒုးကိၣ်ညါစဲးနီၤ ကမ့ၢ်နီၤ, မုၢ်ကီၢ်စူၤပြံဘၣ် ဒွဲၣ်ကကဲၤပျးနီၤ ကဘၣ်, ကၠီဒၣ်ကကုၢ်အီၣ်ယုၢ်လီၤ ဒီပုၢ်ဒီဝဲၢ်ဧၢ, တန့ၢ်ဘၣ်ဒီပုၢ်ဝဲၢ်, ကၠီဒၣ်ပျံၤအီၣ်ယုၢ်တန့ၢ်ဘၣ်, သ့ၣ်ကိးအံၤ, သ့ၣ်ကိးအံၤ, ပျံၤအီၣ်ဘၣ်ယုၢ်နီတဘျီဘၣ်ဒီပုၢ်ဝဲၢ်, ပျံၤအီၣ်ယုၢ်တန့ၢ်ဒီး, လၢလၢပှၤကညီဖီဖၣ်ဒီး, နီၤဖုမ့ၢ်နီၤ, အီ ယနီၣ်ဘၣ်လံ, ယဆွံထီၣ်န့ၣ်, တ့လီၤတကိးဘၣ်ဧါ, သ့ၣ်ပဟံၣ်တမ့ၢ်, သ့ၣ်ပဟံၣ်ယၤ ယမၤန့ၢ်သ့ၣ်ပဟံၣ်ဖိဂီၢ်တကိးဒီး ဘၣ်ဒီးမ့မ့ၢ်မၤန့ၢ်လၢဒိၣ်, ဘီနဘၣ်တၢၢ်လီၤတပှီၤတၢ်ယၤကမ့ၢ်, ဝဲမူခိၣ်စူၤဆါအံၤဘၣ်, အလိၣ်ကံၢ်, ဝဲဒၣ်ယမံၤကွၢ်သူၣ်ဘုခ့သ့ဒီးဝဲလဲၣ်, သူၣ်ဘုခ့ဒုးထံၣ်ဘုခ့ပူၤလၢၤဘၣ်, မ့ၢ်ကမုၢ်ထူၣ်လံညါ မုၢ်ဃ့လီၤလံညါ, မုၢ်ဃ့လီၤနၣ်ရံၣ်ဘျဲၣ်ဒ်လဲၣ်, နၣ်ရံၣ်ဘျဲၣ်န့ၣ် ဘၣ်ဖဲအိၣ်ဘှံးဖိဒီး ကၠူဝဲဒီးလံမူခိၣ်တဘ့ၣ်, တၢ်တူၢ်ခါလံ ပဒီးကုၢ်အီၣ်ယုၢ်ယုၢ်ကဟဲလီၤစံၣ်လီၤယၤဒီး, ယသ့ၣ်ညါယဲဘၣ်ယဲ, ယစံၣ်လီၤပှီၤချၢသ့ၣ်ညါဒီးဘၣ်ဒီး, တံၤဝဲန့ၣ်, န့ၣ်စံၣ်လၢဝဲပဟါန့ၣ် ဘၣ်မၤထီၣ်နီၤ သ့ၣ်မုၢ်ခံမံၤဧါ, လီၤတၢ်ဝဲ မ့ၢ်သ့ၣ်လီၤလီၤတၢ်ဖးပူၤ. ပအိၣ်တယီၤဘၣ် ကကြၢးမၤလၢကစံၣ်လီၤမ့ၢ်နီၤ, တယီၤမ့ၢ်နီၤ, အိၣ်ယီၤဘူးဝဲလဲၣ်, အိၣ်ပူၤပူၤလဲၣ်, သ့ၣ် ပှၤနဘၢကဲဘၣ်, အိၣ်ယီၤ, အိၣ်လၢသ့ၣ်ကိးပူၤကန့ၣ်ယီၤ, မ့ၢ်လၢကကန့ၣ်တယီၤဘၣ်. တဲဝဲဘၣ်ကုတမ့ၢ်အိၣ်ဘၣ်, ကုဘၣ်နီတဘျီဘၣ်နီၤ သုမိၢ်နီၤ, ကဲဘၣ်ပှၤတၢ်ကူၣ်ဝဲ. တၢ်ကူၣ်ထီလံနီၤ သုမိၢ်နီၤ. ဘၣ်ခုၣ်ထီၣ်ဒၣ်ဝဲသ့ၣ်ကိးပူၤဝဲလံ. ဘၣ်ဝံၤဒီးသ့ၣ်လၢ်မ့ၢ် ဘၣ်ဝံၤဝဲလဲၣ်, ထီလိာ်လံဒီး, ထီထီဝဲတၢ်န့ၣ်, လိၤလိၤတ န့ၣ်. ထံၣ်ထီၣ်ဝဲတမၤ, မၤအါထီၣ်မ့ၢ်တဆါဒ်နီၤ, မၤမ့ၢ်တဆါနၢၤနၢၤဒ်နီၤ. ဒ်မ့ၢ်စံၣ်အီၣ်ထံၣ်ဝဲလဲၣ်တၢ်, ဟါ, ဒ်မ့ၢ်စံၣ်အီၣ်ထံၣ်ဝဲလဲၣ်, ဘၣ်လီၤ, ဒီး, မ့ၢ်ခုၣ် မ့ၢ်တစံၣ်အီၣ်ဘၣ်မ့ၢ်စံၣ်အီၣ်နပာ်ကုလံနီၤ. ခီစံးနီၤ, ခိးကွၢ်စံးနီၤ, ဒီပုၢ်ဒီဝဲၢ်မးကန့ၢ်အီၣ်ယၤနီၤ, ယုၢ်ဒုး, မန့ၢ်ဘၣ်ဒုးတနံၤညါဒုး ပကဘၣ်အီၣ်တဒုလီၤနီၤ, ဒီပုၢ်ဒီဝဲၢ်. တဒုလီၤ, တဒုလီၤဒုး, ဝဲဒၣ်တၢ်တူၢ်ယၤဒုး ဘၣ်မၤမၤက့ၤဆိလၢဟံၣ်လီၤ, ဒီပုၢ်ဝဲၢ်နီၤ. လၢကမၤမၤက့ၤဆိဘျီဒုး ကလဲၤကျီဂီၤယါပျိဒီး, တၢ်ဒိးတၢ်လၣ်မး, တၢ်တူၢ်ဒိၣ်ကဒုးဘၣ်ဒီး လဲၤဒိအါယၤဘၣ်နီၤ ဖုမိၢ်နီၤ. ဝဲ ဝါ, ဒီပုၢ်ဒီဝဲၢ်န့ၣ်လံ. ယီယီလီၤ. တၢ်ဘျုးတဆံးဘၣ်, တၢ်ဘျုးတဆံးဘၣ်, တၢ်ဘျုးဘၣ်လံတံၤဝဲ, ကသ့တဲအါဘၣ် ဘၣ်ကုတမ့ၢ်အူဒီပုၢ်ဝဲၢ်. အဟဲဘျီလီၤယၤ, မ့ၢ်ကဆါလီၤဆံၣ်ဒီး, မ့ၢ်ကဆါလီၤဆံၣ်လီၤ ကွၢ်ကသၢဃံပျၢ်ဒီး, တၢ်ခုဝဲယၤဒီပုၢ်ဝဲၢ်. တၢ်ဘျုးတဆံး ဖးဒိၣ်က့ဒီးနီၤ ခုဘၣ်, ဖးဒိၣ်က့ဒီး, ဖးဒိၣ်လဲၣ်တၢ်ဒုး ဆိကမိၣ်ဆံးဆံးလီၤဒံးဧါ, ဖးဒိၣ်လီၤ အမိၢ်တၢ်မ့ၢ်, ဒီပုၢ်ဝဲၢ်နီၤအံၤ, ဖးဒိၣ်ယဲလီၤ ဒီပုၢ်ဝဲၢ်နီၤ မ့ၢ်ဆံးဆံးက့ဘၣ်, သံဒံးဘၣ်နီၤ ဝဲဒုး, ဖးဒိၣ်လီၤ ဒီပုၢ်ဝဲၢ်, တၢ်ဘျုးတဆံး, မူခုလီၤဘၣ်, ထံဆါလီၤယၤခုမိၢ်, ထံဆါလီၤ, မ့ၢ်တမ့ၢ်ဘၣ်နီၤ, ဘၣ်ယၤထံၣ်ထီၣ်မူကီၢ်ကီၢ်ဖျါထံဆံးဒီးယုၢ်ဒုး မၤလီၤ ဒီပုၢ်ဝဲၢ်နီၤ, ဝံၤလံနီၤ နကွၢ်နၤဒုးခ့ဆူအီၤလၢကၠီထံဧါ, ယကွၢ်အဟဲလီၤရီၤရီၤလဲၣ်, အဟဲလီၤမ့ၣ်အူပူၤလီၤ ယထံၣ် မ့ၢ်ကဆါလီၤဆံး, မ့ၢ်ကဆါလီၤဆံးလီၤ, ကလီၤန့ၢ်အါထီၣ် မ့ၢ်ကဆါလီၤ, မ့ၢ်ကဆါလီၤဆံးလီၤ, တကဝၤဘၣ်ဟီကဲးဒံးဧါ, ဘၣ်လၢယုၢ်ဒုးဒီး, တၢ်ခုတဆံးဂီၤ, တၢ်ဘျုးလီၤ တၢ်ဘျုးတံၤဖးဒိၣ်ဝဲ တံၤတဲအါပှၤဒံးဧါဒီး, မ့ၢ်လၢနတံၤဘၣ်ဒီး ယုၢ်ဒုးဒီး ပဆဲးဂီၤ ပပျ့ၤလဲၣ်လိာ်ဝဲဒီးဝဲ တံၤလၢကီၢ်ချၢဒံးဧါ တဲအါပှၤ, တဲပှၤယုၢ်န့ၣ် မ့ၢ်ထီၣ်သ့ၣ်ကိးပူၤန့ၣ် ဘၣ်ကုတမ့ၢ်အူ, ဘၣ်ဒီးတၢ်န့ၣ်ပာ်လီၤ. လၢခုမီၤနဂီၤဘၣ်, အပူၤဖျိလၢခုကဘၣ်, ဖျိလၢခုလီၤ ဝံၤမးမ့ၢ်ဖျိဖဲန့ၣ်မး, အကဲလံအီၤ, ဟဲလၢအံၤလၢ လၢခုပာ်လၢအံၤ, လၢ ဖဲကွၢ်ထံအစံဖဲလီၤ. ယၤ တလီၤ, ဝါ, လီၤတံၢ်, န့ၣ်လၢတဒ်သိးလံဒီပုၢ်ဒီဝဲၢ်, ခိးကွၢ်လၢကွဲလီၤ, ဒီး, ဘၣ်ဒီပုၢ်ဝဲၢ်ဒုး, အဆ့ကဲးနီၤ, ဆ့ကဲး, သးခုအဖုမိၢ်, သးခုဝဲ, ဒီပုၢ်ဝဲၢ်မ့ၢ်န့ၣ်ဒီးတဒုဒီးလံနီၤ, သၢဒုလံတနံၤညါ, တဒုဒီးအဆ့ကဲး, ခိးကွၢ်လၢကွဲလီၤဝဲ, န့ၣ်နဟံးန့ၢ်အီၤဒံး, အအိၣ်အဒု, အလူၤဝဲတချုးဘၣ် အိၣ်အဒု ထံၣ်လံဧါန့ၣ်, ထံၣ်လံ, သၢဒုလံနီၤ, ဆိကမိၣ်နီၤ, ဆိကမိၣ်တန့ၢ်တဒုလီၤတနံၤညါ, ပှၤနမ့ၢ်ထံၣ်ဘၣ်ဒုလီၤမၢ်လံဒီးထံၣ်န့ၣ်ဒု, တထံၣ်လၢၤဘၣ်, ဒီးနထံၣ်လီၤအခွါဝဲဒ်ဒီးလၢန့ၣ်သးခွါကရီခးဆံပူၤထွံတဘၣ်, လီၤမၢ်ပ့ၤ, န့ၣ်, ဒီးက့ၤဒီးသ့ၣ်ကိးကိး ယုၢ်ကတုၤလၢသ့, ဒီပုၢ်ဝဲၢ်ပှၤလဲၤမး န့ၣ်, နနီၢ်ကဲဒီးဆဲးဂီၤဒီးန့ၣ်, အမ့ၢ်န့ၢ်ဘၣ်ပက့ၤယၤ မူခိၣ်စူၤလံဒီးနီၢ်ခိဘၣ်, မ့ၢ်ဘၣ်, အပူၤလဲၤထီၣ်လူဘၣ်, ထီၣ်ဒၣ်ဝဲနီၤ, ကဲဒီပုၢ်ဝဲၢ်, အဝဲဒၣ်တနံၤညါဒ်ပန့ၢ်ယံာ်သၢဒုလံနီၤ, အဝဲဒၣ်, အဒိၣ်တၢ်ဂ့ၤကိးဒုဒဲးလီၤ, တနံၤညါပတိၢ်ယုၢ်အါယဲၢ်နီၤ ဆိကမိၣ်နီၤ, မုၢ်အီခိၣ်ဒုပဟးဒုပတိၢ်ဘၣ်, ပတိၢ်က့ၤလၢတသ့ၣ်ဖိဘၣ်, ဒီပုၢ်ဝဲၢ်သၢဒု, ဖးဒိၣ်ခံဒုနီၤ ဒီပုၢ်ဝဲၢ်နီၤ, တၢ်ခံဒုဒုဖးဒိၣ်, လၢဒုဒုနီၢ်ဆံးနီၤ, ကဲသၢဒုဒုအါလံနီၤ မုၢ်ကီၢ်ဆိကမိၣ်သးန့ၣ် မၢအံၤမၤက့ၤလီၤနီၤမးနီၤ, ဘျီဒုပကဟဲက့ၤခိးကျဲန့ၣ်မး, မၢအံၤမၤက့ၤလီၤကျဲလၢတဘိ, ကျဲတဘိန့ၣ်သိးအါကလဲာ်, ဘျီဒု ယကစၢ်ဒုကလဲၤလၢဘၣ်တကုာ်ဒီး ယကလဲၤကျီဂံၢ်မၤယၤဒုဘျီဒုဒီး နီၢ်တဘျီမး, ဘျီဒုကမၢအံၤမၤက့ၤလီၤဆိနီၤ, ကဲ, ကက့ၤလီၤနီၤ ဆိကမိၣ်နီၤ က့ၤတိၢ်လိာ်သးလၢဒၢးနီၤ ကဲ ဒီပုၢ်ဝဲၢ်နီၤ ခါခါဒု, ယဆိကမိၣ်ယမၢမၤက့ၤလီၤလၢဟံၣ်မး, ဘျီမုၢ်ခိၣ်စူၤဖးဒိၣ်မုၢ်ကီၢ်ဘျီဒု ဝဲဒၣ်ပဟဲက့ၤလီၤကျဲလၢဘၣ်ဒီးပဒဲးဖျၢၣ်ဒု, အကစၢ်တအိၣ်လၢဒဲးဘၣ်မးနီၤ, အကစၢ်တအိၣ်ဒဲးဘၣ် ဆိကမိၣ်ပကတဲဝဲဒၣ်ဖဲဒဲးဖျၢၣ်လီၤမးနီၤ ကစၢ်မ့ၢ်အိၣ်ဃီဒီးပကိးသးကစၢ်ယဲနီၤ, ဆိကမိၣ်တဘၣ်ယဲဘၣ်ဘျီဒုအကဲ, ပဟဲက့ၤဒဲးအီၣ်ပီၣ်လၢခိၣ်ဖီ, နဲၣ်သၢဖိဒီပုၢ်ဝဲၢ်နီၤ, ဒီးကုဝါဂ့ၢ်နီၤ ဒီပုၢ်ဝဲၢ်နီၤ ကုဝါဂ့ၢ်ပကသ့မိၢ်ကတိၤနီၤ ခုမးနီၤ, ဘျီဒုအကဲ ယုၢ်သၢဒုနီၤ ဒီပုၢ်ဝဲၢ်, လၢအံၤဒီပုၢ်ဝဲၢ်, မ့ၢ်န့ၣ်ဒီးယုၢ်သၢဒုနီၤ ခုမးနီၤ, ယုၢ်သၢဒု, ဒီးကုဝါဂ့ၢ်နီၤ ဒီပုၢ်ဝဲၢ်နီၤ, ဘျီဒုဒီးလၢအံၤဒီပုၢ်ဝဲၢ်, တကူတကူလၢ, တကူတကူလၢသံလံကသၢ, ယကလူလီၤန့ၣ်နီၤ, ဒီပုၢ်ဝဲၢ်နီၤ ကွၢ်လၢနီၤ တကူတကူနီၤ, တကူတကူဒု က့ၤနီၤ ဒီပုၢ်ဝဲၢ်နီၤ အိၣ်ကဲလီၤနီၤ ခုဘၣ်, ဘျုးဖျၢၣ်ညါမး, ခဲအိၣ်မူဒီဒု, တဲနၤထဲခါဘၣ်ယအိၣ်တပူၤညါနီၤ, ကဲဒီပုၢ်ဝဲၢ်နီၤ, အဝဲဒၣ် ယကဃိဆိယုၢ်ဒ်ကမၤန့ၢ် နီၣ်တၢ်လၢ မီတခါကျါနီၤ ခုမးနီၤ, ကဲဒီပုၢ်ဝဲၢ်နီၤ, အဝဲဒၣ်ပန့ၢ်ယုၢ်သၢဒုဒီးပကဃိလီၤ ဒီပုၢ်ဝဲၢ်နီၤ, ပဟဲက့ၤတဲတၢ်လၢဖါတံၢ်တဂၤဒဲးနီၤ, အဝဲဒၣ်ဆိကမိၣ်ဒီးပကက့ၤတဲတၢ်လၢဟံၣ်မး, ပဟဲက့ၤလီၤဘၣ်လၢအဒဲးဘျီ အကစၢ်တအိၣ်က့ဘၣ်ကဒီး ပကတဲတၢ်လၢအဒဲးမး ကဲနီၢ်ခုမိၢ်, နဃိဆိဒ်နီၤ, နဃိဆိဒ်နီၤ, ယကလဲၤထီၣ်ဒဲးအီၣ်ဂ့ၤနၤနီၣ်တဘျီဒီးဒ်, ယကလဲၤထီၣ်ဒဲးအီၣ်နီၣ်တဘျီဒီးဒ်နီၤ ဒီပုၢ်ဝဲၢ် ယကမၤမၤဃိဆိဒ်, ဘျီဒီးအကဲ ယကလဲၤထီၣ်ဒဲးအီၣ်နီၣ်တဘျီဒီးလီၤ မ့ၢ်ထံၣ်ယါပျီဒီးကမၤအီၣ်နီၤ, ဃၢမံၤပျီအယါပျီကွၢ်ဖဲကအိၣ်လီၤ, မ့မ့ၢ်ဃၢမံၤပျီနၤသ့ၣ် နမ့ၢ်တိၤလီၤတံၢ်လီၤဖါတံၢ်အဒဲးဂီၢ်ထံးဒီး, ဖိဆံးမုၢ်ဖးဒိၣ်ယၤဒီး, နီၢ်ခုမိၢ်နီၤ, လီၤတံၢ်ကျးလီၤယၤ မ့ၢ်တိၤဃၢမံၤပျီဘီအံၤမၤလီၤနီၤ, မ့ၢ်တတိၤဘၣ်ပကဒဲးအီၣ်ထံနီၣ်တဘျီလီၤ ဒီပုၢ်ဝဲၢ်နီၤ, ကလဲၤထီၣ်ဃုအီၣ်ခွါလၢ ပှၤထံကွၢ်ခံဒ်, ကဲနဃိဆိဒ်နီၢ်ခုမိၢ်နီၤ, ပနၢ်ဖဲနီၤ, ကဲနီၤ ဒီပုၢ်ဒီဝဲၢ်ခါအံၤဒုး ကၠီဒါကံၣ်အီၣ်တၢ်ဒီးဟဲက့ၤလံ, လဲၤကံၣ်အီၣ်လၢလီၤနီၢ်ခုဘၣ်, ဝံၤနီၤ, မ့ၢ် ပာ်လီၤဖဲလီၤယၤ, ပာ်လၢပှၤဒဲပူၤဘၣ်ဝဲ, န့ၣ်ယတဒုး, မ့ၢ်အါဒုးအီၤ, လီၤတံၢ်, ယနၢ်ဟူနထွံၣ်မတၤသီဒီး, န့ၣ်အါယတဒုးဒီပုၢ်ဝဲၢ်နီၤ, နကိးဝံၤလံမုၢ်နီၤ, ဝံၤလံ, န့ၣ်ယတဒုးဒီးတၢ်ဒိးတၢ်လၢ်နီၤ ဒီပုၢ်ဝဲၢ် ဒီးဘၣ်ဝဲကျ့စးဘၣ်, ယဃိဝံၤခါယဲလဲၣ် န့ၣ်အါတဒုးတဒိၣ်ဧါ, န့ၣ်သီတၢ်ကတၢၢ်ဒုးန့ၣ်, ဃးဃ့လဲၣ်, အဘၣ်ကၠီပၠး, အစံၣ်လီၤတၢ်ဘၣ်ထံကျါ, အစံၣ်လီၤတၢ်ထံကျါ, န့ၣ်အါဒုး, တဲအီၤဃု, ကၠီလဲၣ်ဒီးနီၢ်ခုဘၣ်, ကၠီလဲၣ်ဃိဝံၤ, ကဲနီၤ ဒီပုၢ်ဝဲၢ် ဃိဝံၤသၢဒုးလံနီၤ, န့ၣ်အါဒီးတဒုး, ဖီဒီးတၢ်ဒိး, တၢ်ဒိးဒီဒူၣ်ညါ, န့ၣ်ဖဲဒီး ဘၣ်ဝဲကျ့ဒီဒူၣ်ဒီပုၢ်ဝဲၢ်, ဘၣ်ဝဲကျ့လီၤန့ၣ် မ့ၢ်ဘၣ်က့ၤကၠီလၢဟံၣ်, ကဲဒီပုၢ်ဝဲၢ် ခဲအံၤဒုးကၠီဒီးဃိအယုၢ်လံနီၤ, သတးန့ၣ်အါထီၣ်ဒီးယုၢ်တဒုဒီး, န့ၣ်အါထီၣ်ဒီးယုၢ်တဒုဒီပုၢ်ဝဲၢ် မၤဃိန့ၣ်ယဝံၤသၢဒုလံနီၤ, ယလဲၤထီၣ်ဒုးအတၢ်ဒိး, န့ၣ်အါထီၣ်ဒီးတဒုဒီး, ထီၣ်ဒုးအတၢ်ဒိးမူခီ, န့ၣ်ဒီးဘၣ်ဝဲကျ့ဒီဒူၣ်ညါမုၢ်နီၤ ခုမနီၤ, ဘၣ်ဝဲကျ့လၢပကက့ၤဃ့အီၤက့ၤလၢဟံၣ်နီၤ ဒီပုၢ်ဝဲၢ်နီၤ, ဘၣ်ဝဲကျ့ဒ်ခါခါထီၣ်အါထီၣ်ယီယီဒံး ဘၣ်ဝဲကျ့ထီၣ်အါထီၣ်လံ မ့ၢ်ဘၣ်ဝဲမ့ၢ်ဒုးဒီဒူၣ်လံ ဒီပုၢ်ဝဲၢ်ဖဲညါ, မ့ၢ်မၤခိၣ်လၢခိၣ်ဘၢကျါဒီးဝံၣ်ဒိၣ်ဝဲ ခါအံၤနၤတဲခိၣ်ဘၢဒံးဒီဒူၣ်ဝဲ, ခိၣ်ဘၢကျါဒီးဝံၣ်ဒိၣ်ခုမနီၤ, ဆၢနီၤ, ဆၢကနၢမူ, ကနၢမူမး, န့ၣ်ယုၢ်လွံၢ်ဒုးယဲ ဒီပုၢ်ဝဲၢ်, ဆိကမိၣ်သးတနံၤညါနီၢ်ဆါမူ ပဆိကမိၣ်ပကန့ၢ်တဒုက့ၤလဲၣ်, တဒုဒုဒီးစံၣ်ဖျဲး, ခံဒုဒုဒီးစံၣ်ဖျဲးဒီးခုမနီၤ, ပဟဲဒၣ်တမုၢ်ဂီၤန့ၣ် ဖးယံာ်ဒီပုၢ်ဝဲၢ် မုၢ်ကထူၣ်လီၤ ပန့ၢ်ယုၢ်နီတဒုဒံးဘၣ် လီၤကဒံးဒါ မ့ၢ်တၢ်မၤန့ၣ်ဘၣ်ဒုး, မၤဒီးဝဲဝဲဒုးထီၣ်သ့ၣ်ခံလီၢ်မး, မၤဒီးဝဲဒုးအိၣ်သ့ၣ်ကိးပူၤ, တထံၣ်အမိၢ်ပှၢ်နီတဘျီနီၤ, ကကုၢ်ထီၣ်ဒီးဝဲ, လဲၤမၤဒီးလၢတၢ်ပိာ်ဆူ တၢ်ပိာ်ဆူဒီးတဘိးဘၣ်, တခူၣ်လီၤတဘိးခံတဘိးဃီဒံးဘၣ်, တတုၤလီၤဒံး, ဆဲးဂီၤလီၤလီၤဒီးတဘိးဘၣ်, ဆူမဲာ်ကဲဒံးကခိးဝဲဘၣ်ဒီး, ဆူတကဲ နီၢ်ဒိၣ်ခံဒု နီၢ်ဆံးခံဒု, တဲဝဲ, ဝံၤလံ ဒီပုၢ်ဝဲၢ်ဖဲညါ, ဃိဝံၤလၢာ်လံ က့ၤသ့ဝဲဝါဆှံအီၤနီၤ ဒီပုၢ်ဝဲၢ်နီၤ, ဝါဆှံဘျီတဲဘၣ်တကီနီၤ ဒီပုၢ်ဝဲၢ်, လွံၢ်ဒုတနံၤညါ ဒီပုၢ်ဝဲၢ်, လွံၢ်ဒုဒီးနီၢ်ဆံးခံဒုနီၤ ခုမနီၤ, ဆံးခံဒု ဒိၣ်ခံဒု, တၢ်ဒုးဆ့ၣ်နီၤမး တၢ်ဒုးစဲးဘၣ်ဒီး, တၢ်ဒုးပန့ၢ်တၢ်လၢခံဒုဒိၣ်စဲး, တၢ်ခံဒုတဘၣ်ဂီၢ်ထီၣ်ကဲလီၤ ဒီပုၢ်ဝဲၢ်နီၤ, လွံၢ်ဒုတနံၤညါဒုနီၤ ဖးန့ၢ်ယဲလီၤနီၤ, ကဲ ဒီပုၢ်ဝဲၢ် ပတဲအီၤဘၣ်တကိးနီၤ, ပာ်ဃုာ်လီၤတၢ်ဒိးတၢ်လၢ်နံၤညါ ပန့ၢ်တၢ်ဒိးတၢ်လၢ်တအါဘၣ်နီၤ, န့ၢ်နီၢ်တူၢ်ဖျိတခါလီၤ ဒီပုၢ်ဝဲၢ် တကုၤဝါဂံၢ်တခါ, ဟီဒုးဒ်က့ၤ, အဝဲဒၣ်ဃဲဃါတခါယဲနီၤ, ကဲ ပကသ့ကဝါဆှံဆိဒ်နီၤ ဒီပုၢ်ဝဲၢ် ပတဲအီၤဘၣ်တကိးခဲကိးနီၤ, ကဲ ဒီပုၢ်ဝဲၢ်နီၤ, ပသ့ကဝါဆှံပယုၢ်ဝံၤလံနီၤ ခုမနီၤ, ဒီပုၢ်ဝဲၢ်နီၤ လွံၢ်ဒုနီၤ, ပကဒီလီၤလီၤ ဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ တနံၤညါ, ဆိကမိၣ်တကဝံၤဒီး ခုမနီၤ ဒီးနီၢ်တူၢ်ဖျိဒီးတဃာ်ဒီး ဒီပုၢ်ဝဲၢ်နကွၢ်, နီၢ်တူၢ်ဖျိဒီးတဃာ်ဒီး ပကဖီထီၣ်ဃုာ်ဒီး ယုၢ်လီၤမးနီၤ, ကဲ ဒီပုၢ်ဝဲၢ် ပကဒီလီၤဆိဒ်နီၤ, ဝံၤလီၤတ့ၢ်လဲၣ်ဝဲဒုး, တနံၤညါဒုး ဒီပုၢ်ဝဲၢ်, လွံၢ်ဒုဒုး ခံဂၤဒုး ကးယၤဒီး တယီယီ, ဒီးတၢ်ဒိးတၢ်လၢ်နီၤ, နံၤညါပန့ၢ်ဒီး ဘီဝါကျဲဒီပုၢ်ဝဲၢ်, ပကက့ၤဃ့အီၣ်ခဲမဟါ ယညါနၢၤနၢၤလီၤ ဒီပုၢ်ဝဲၢ်ဧၢ, လွံၢ်ဒု, ဒိၣ်ခံဒု ဆံးခံဒုတနံၤညါ, ယမၤဃိဝဲဒၣ်ဘျီ လဲၤထီၣ်ဒုးအတၢ်ဒိးဘျီန့ၣ်ဒီးတဒုနီၤ ခုမနီၤ. ကဲ ဒီပုၢ်ဝဲၢ်နီၤ, ဒီလီၤဝံၤလံဖဲညါဒုး ညါပူညါကဲလီၤလွံၢ်ဒုဒု, နီၢ်ခုမိၢ်, ညါ, ဂၤကဲဘၣ်နီၤ, လွံၢ်ဒုနီၤ ဒီပုၢ်ဝဲၢ်, လွံၢ်ဒုန့ၣ်ညါတစးကဲဘၣ် ဒီပုၢ်ဝဲၢ်နီၤ, နီၢ်ခုမိၢ်နီၤ, ကဲ ဒီပုၢ်ဝဲၢ်နီၤ, ပကမၤလီၤတၢ်န့ၣ်မူနသးဟီနီၤ, ကဲ ပသၢဝါဒုး ပကတိၢ်လီၤလီၤ ဒီပုၢ်ဝဲၢ်နီၤ, တခီညါဒုး ပကတိၢ်ဘျဲးကဲနီၢ်ခုမိၢ်နီၤ, ဝဲဒုးပကတိၢ်ဘျဲးဟီ, ဒ်ဂၤဒဲးဒုး ဆၢတိၢ်ထံဆးလီၤ ဒီပုၢ်ဝဲၢ်, ကတိၢ်ဘျဲးဆိပသၢဝါနီၢ်ခုမိၢ်နီၤ, ဝဲဒုးဘၣ်နီၤ, ဘၣ် ဆၢတိၢ်ပူၤအံၤ ဆၢတိၢ်ဘိဒိၣ်အံၤ ကိညါကဲနီၤ, အဝဲန့ၣ်ထုဘျဲးချ့ကဲ, လီၤတံၢ်ကျးခုမိၢ်, ကမၤလီၤဒီးမုၢ်ဂ့ၤသၣ်နီၤ ဒီပုၢ်ဝဲၢ်, တနံၤညါ ပဟဲကၠီဘၣ်မုၢ်ဂ့ၤဃ့ဘၣ်နီၤ, ကမၤလၢမုၢ်ဂ့ၤသံသိဟီ, တၢ်ပနီၣ်, တၢ်ပနီၣ်နီၤ, မၤတနီၣ်ဘၣ်ဘၣ် ဝါတနီၣ်ဘၣ်ယဲဘၣ်, ယတနီၣ်ဘၣ်ယဟံးန့ၢ်ဒၣ်, မၤလီၤလၢနၢၤနၢၤလီၤနီၤ ဃုမီၤနီၤ. ဘၣ်ဒီးဘၣ်ဒီး မၤဒီးမူကတိၢ်ဒီးနီၤ. ကဲ ဒီပုၢ်ဝဲၢ် ပဆူဘျဲးမူကတၢ်ဝံၤလံနီၤ. မၤလီၤပသၢဂီၤတစဲးနီၤ ဃုမီၤနီၤ. မၤဒီဖျၢၣ်န့ၣ်ဒီး ဖျၢၣ်နီၤ. နီၤ မူသၣ်တိၢ်တဖျၢၣ်. ဝဲဒၣ်ပသၢဝါပသၢဂီၤဒီး မူကသၣ်သံသိဒီး နမူစွဲဒီပုၢ်ဝဲၢ်နီၤ ဃုမီၤနီၤ. အတံၤအဒဲးခီၣ်ထံးနီၣ်ဝီၤပှဲၤသ့ၣ်အိၣ်က့ၤဒီပုၢ်ဝဲၢ်, ဆိကမိၣ်ဒီးမၤအဲၣ်နီၤ. တၢ်မ့ၢ်လိၣ်ဘၣ်နီၤ ဃုမီၤနီၤ. လိၣ်ဘၣ်, ကဲလဲၣ်. တ့ၢ်လဲၣ်နီၤ. ဘၣ်လံ ဃုမီၤ. ဝံၤဝံၤလီၤ ဒီပုၢ်ဝဲၢ်ဧၢ, ဒီးမုၢ်ဘၣ်ထီၣ်က့ၤ, မုၢ်ဘၣ်ထီၣ်က့ၤ ဒီပုၢ်ဝဲၢ်နီၤ. ဝဲဒၣ် မူကသၣ်နၢၤနၢၤလီၤ ဒီပုၢ်ဝဲၢ်, မူကသံသိလီၤ, မူကသၣ်နၢၤနၢၤ တၢ်နၢမူနၢၤနၢၤလီၤ ဒီပုၢ်ဝဲၢ်. လၢပကမၤလီၤနီတဘျီဒီးမၤခဲလၢာ် ဃုမီၤနီတဘျီ. မ့ၢ်လၢမၤခဲလၢာ်, မၤခဲလၢာ်လဲၣ်နီၤ. ဝံၤဝဲတထံၣ်ဃီန့ၣ် အဲၣ်ဒိးအီၣ်မံၤလံ. ယဲဒၣ်ယမိၢ်သးအီလံက့ၤ. ကဲ ဒီပုၢ်ဝဲၢ်နီၤ ပဖၢလီၤ တၢ်နၢမူနၢၤသးဝံၤလံနီၤ, နမိၢ်ဂ့ၤသိမိၢ်ဂ့ၤသး, ပတၢ်ကတၢ်ဖီဆၢလီၤ ဒီပုၢ်ဝဲၢ်. ဖီလီၤအံသၣ်တစဲးနီၤ ဃုမီၤနီၤ. လီၤမ့ၢ်အါနီၤ အံသၣ်လၢကလိၣ်ဝဲ, ဘၣ်လံဧါ. ကဲလံဒီး ဘၣ်လံ သ့ၣ်ညါနတဲပှၤဖၢမ့ၢ်အါဒီး ဝဲဒၣ်ပမၤတဲပှၤကန့ၣ်မၤကန့ၣ်ဒီး ဘၣ်နီၤ တၢ်ဖီဆၢ သိနီၤ, မၤဒီးသိလီၤ ဒီပုၢ်ဝဲၢ်န့ၣ် လီၤတံၢ်ကျး မၤဒီးအီသိန့ၣ် ဘၣ်ပာ်န့ၢ်မူကတိၢ်ဂီၢ်စဲး, တဘၣ်ခွဲးအီၤပက့ၤဖးဒိၣ်ဒံး, ဟ့ၣ် အိၣ်တက့ၤခါဒီးနီၤ တၢ်ဘံနီၤ, က့ၤဖးဒိၣ်, ကဲ လီၤတံၢ်လံ ဒီပုၢ်ဝဲၢ်ဒီး သိဖိကျါဖိဒီး တၢ်နၢမူနၢၤသးဒီး အံသၣ်ဒီးတၢ်ဖီဆၢလၢပှဲၤလံဒီးကယီနီၤ, နီၢ်ခိမိၢ်လီၤအီၣ်ယၤ နီၢ်ခိမိၢ်, ဒိၣ်လီၤ, ခွဲးထီၣ်လီၤနီၤ, ခွဲးထီၣ်ဘျီဒီး ပကဖၢလီၤတၢ်ဒီးခဲကိး, ခွဲးမ့ၢ်နမူမးနီၤ. ဝဲဒီးဝံသ့ၣ်နီၢ်ခိမိၢ်, တ့ကျးဒီပုၢ်ဝဲၢ် အီၣ်ဘၣ်တကိး, နကၠီဘၣ်ဒီးနကပၢၤဖိဘျဲၣ်မုၢ်ကီး, က့ၤသးပ့ၤနီၣ်ဒီး, မၤလီၤမၤလံခွါ, တဲလၢကျဲခွါနီၣ်ဘၣ်ဒီး, တဲလၢကျဲအိၣ်တ့ၢ်လၢပှၤဆဲးပှၤအံၤတဘၣ်ဘၣ်, ကဲ ဒီပုၢ်ဝဲၢ်နီၤ တပျၢ်ဖိဒီးဘၣ်ဂီၢ်လီၤအံၤ, ကဲ ဒီပုၢ်ဝဲၢ်ဖဲညါဒီး နမူဟီလံနီၤ, သီၣ်ခရူၣ်ခါခရူၣ်ခါလံနီၢ်ခိမိၢ်, သီၣ်မုာ်မး, ဒီပုၢ်ဝဲၢ်, ယုၢ်ညၣ်နီၤ ယုၢ်ညၣ်လဲၤလဲၤလီၤတနံၤ, တနံၤညါဒီး ယုၢ်ညၣ်နၢၤနၢၤလီၤနီၤ ဒီပုၢ်ဝဲၢ်နီၤ, ခံဂၤဒီးလွံၢ်ဒုနီၢ်ခိမိၢ်နီၤ, ကဲ ပကဘိတဆံတစဲးနီၤ ဒီပုၢ်ဝဲၢ်နီၤ, ကဘိဆံတစဲးဝံၤမးဘျီဒီး အကဲ ပကဖၢလီၤကဒါက့ၤနီတဘျီ, ကဘိလီၤဆံအါတပ့ၢ်ဘၣ် ဒီပုၢ်ဝဲၢ် ပမ့ၢ်ဘိလီၤဆံအါကလၢဒီး အဝဲဆံလီၤဆံဒီးမ့ၣ်အူလီၤပ့ၤ မ့ၣ်အူကဲဒိၣ်ကကိးယၢ်စဲးဒၣ်ခိမိၢ်, မ့ၣ်အူကဲဝဲဒိၣ်ဝဲဒီးလီၤပ့ၤလီၤ, ပျၢ်ဖိနီၤ ဘျီဖၢလီၤနီတဘျီခဲကိးစဲး, နီတဘျီန့ၣ်ချ့လီၤမး, တၢ်မံနီၤ ယၤဒီပုၢ်ဝဲၢ်နီၤ, ပဘၣ်တကိးနီၤ ဒီပုၢ်ဝဲၢ်နီၤ, ဝဲဒီးဝံသ့ၣ်တၢ်မံညါ, ကဲ ဒီပုၢ်ဝဲၢ်ဖဲညါဒီးလီၤတ့ကျး ထံလီၤသံးလံနီၢ်ခိမိၢ်နီၤ, ကဘိဘိဟီတဆံစဲးဒၣ်ဒီပုၢ်ဝဲၢ်, ထံလီၤသံးလံ ယုၢ်ညၣ်နၢၤနၢၤလီၤ ဒီပုၢ်ဝဲၢ်ဖဲညါန့ၣ် မံလဲၣ်နီၢ်ခိမိၢ်နီၤ, မံလီၤတ့လံ ဒီပုၢ်ဝဲၢ်ကဖၢလီၤဒီးနီတဘျီလီၤနီၤ, ပဘၣ်တကိးနီၤ ဒီပုၢ်ဝဲၢ်ဝဲဒီး တနံၤညါဒီးဝံၤဒီးလံ ဒီပုၢ်ဝဲၢ်, ဆိကမိၣ်ဒီးဒီပုၢ်ဝဲၢ်ဒီး တနီၤနီၤအဲၣ်ဒိးဝံၤယဲနီၢ်ခိမိၢ်နီၤ, ယုၢ်ညၣ် ဒီးတၢ်ဒိးတၢ်လၣ်နီၤ တၢ်ဒိးလီၤ ဒီပုၢ်ဝဲၢ် တနံၤညါဒီးတၢ်ဒိးနၢၤနၢၤလီၤနီၤ ဒီပုၢ်ဝဲၢ်နီၤ, တဘျီဒိးဒီးယုၢ်ညၣ်နီၤ ဒီပုၢ်ဝဲၢ်, ဝံၤအဲၣ်ခိမိၢ်, ထံလီၤတ့ဝဲဒီး တၢ်ဒိးဒီးပကမၤလၢကၠီလီၤ. ထံဆးနီၢ်ခိမိၢ်, တၢ်ဒိးဒီးဖးန့ၢ်လီၤ ဒီပုၢ်ဝဲၢ်ကွၢ်ဖးလၢ တၢ်က့ၤဂၤဒီး အီၣ်တၢ်ဒိးဒီး လၢညါဃၣ်ကဲ ပနၢ်ဘၣ်ဒီး နီၢ်ခိမိၢ်နီၤ, ပနၢ်ဖးပနၢ်မိၢ်လီၤ ဒီပုၢ်ဝဲၢ်လၢညါဃၣ်န့ၣ် ကဲကျီၢ်, ကဲနကဲကျီၢ်ဘၣ်, နကဲကျီၢ်ကဲပနၢ်ဘၣ်, အိ တၢ်ပူၤလၢကျီၢ်ဒီးညၣ်ဝါ ကဲပနၢ်ဒီးညၣ်သူကဲန့ၣ် အလီၤစုလၢအကဲဖးဆါကျါလိၣ်နီၤ, အခိၣ်ထီၣ်လိၣ်န့ၣ်, တထံၣ်ဒီးနမ့ၢ်တဲဘၣ်ဒီး အီၣ်ဖုဖးဆါတကၢ, ကဲ ခိမိၢ်နီၤ ပကဘိထံစဲးနီၤ ဒီပုၢ်ဝဲၢ်နီၤ, ဝဲခိၣ်ကျးအိၣ်ဘၣ် ဒီပုၢ်ဝဲၢ်နီၤ, ခိၣ်ကျးတအိၣ်ဘၣ်ခံအီၤဒီးကျိဒီပုၢ်ဝဲၢ် ဘၣ်နီၤ, ကဲဒီး ကဲဒီပုၢ်ဝဲၢ်နီၤ အဝဲခံဖျိကဲဒီး ပ မ့ၣ်အူက့ၤမ့ၢ်ဒိၣ်ဘၣ်ဒိၣ်ဘၣ်ဒီး မ့ၣ်အူလီၤပံၤ, ဟဲလီၤကၠီ လိၣ်ဘၣ်နီၤ, ဟဲလီၤဒီးဝဲသးဒ်, အဟဲလီၤဒီးတၢ်တၢ်ကလါယဲလဲၣ် တူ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 ဘၣ်ဒီး မ့ၣ်အူကိးနၤ ပဟဲလီၤတဘူၣ်ယဲဘၣ်ဒီး, ကဲတပျၢ်ဖိဒီးပကကၠီလီၤဒီး ဒီပုၢ်ဝဲၢ်နီၤ, ကၠီလီၤမ့ၢ်ဘျီ ယကမၤယမၤဝဲၤထီၣ်က့ၤလၢက့ၤနီၤ, ဝဲၤထီၣ်က့ၤမ့ၢ်ဘျီဒီး ပကဝဲၤထီၣ်မိၢ်ဂ့ၤတၢ်ဘျီ ပကတိၤလီၤဘျီ အီၣ်ဘၣ်တကိးလီၤဖဲညါန့ၣ်န့ၣ်, ဘျီအီၣ် တိလီၤလီၤ ပကဘၣ်ဝံၤဟီ ကဲအိၣ်တကုာ်ညါ, အိၣ်တကုာ်ဝါဂ့ၤ, ဝံၤဒီးဃုာ်ဒီးမိၢ်ဂ့ၤသၣ်န့ၣ်မး, ဝံၤအနၢ်, ကဲ ဒီပုၢ်ဝဲၢ်တကၠိဖိဒီးဒုး, ကၠီလီၤလီၤနီၤ, ကဲ ဒီပုၢ်ဝဲၢ်ဖဲညါဒုး ပတၢ်ဒိးဘဲလံနီၤ ဃုမးနီၤ, ပဒုးပအီၣ်ဟီ ဒီပုၢ်ဝဲၢ်နီၤ အီၣ်ဘၣ်တကိး ဒီပုၢ်ဝဲၢ် ကွၢ်လၢတၢ်ဒိးတၢ်လၢ်, ဒီပုၢ်ဝဲၢ်ဧၢ, လီၤအီၣ်လီၤအီက့ၤမး နကွၢ်စပံးဝဲအံၤနီၢ် တၢ်ဒိးလီၤအီၣ်လီၤအီလီၤ ဒီပုၢ်ဝဲၢ်ဧၢ, ယုၢ်ညၣ်ဒီးနၢနၢလီၤတနံၤညါဒုးနီၤ ဃုမးနီၤ, လွံၢ်ဒုးတဖးညါက့မးလၢပဂီၢ်ဒုး ဃုမးနီၤ, ဘၣ်ခံကျိးကဒီးနီၤ ဃုမး, ခံကျိးဒုးလီၤတ့ကျးလီၤ, ကဲ ဒီပုၢ်ဝဲၢ်ခါဒုး ပတၢ်သူထံမံလံနီၤ, ပကကၠီလီၤလီၤနီၤ, ကၠီလီၤလီၤ ဃုမးနီၤ, ဒီပုၢ်ဝဲၢ်ဧၢ, အီၣ်ဘၣ်တကိးလီၤ ဒီပုၢ်ဝဲၢ်, အီၣ်ဘၣ်တကိးနီၤ တနံၤညါ ယုၢ်ညၣ်နီၢ်တူၢ်ပျိၢ်ဒိးနီၤ ဒီပုၢ်ဝဲၢ်နီၤ, ယုၢ်ညၣ်နီၢ်တူၢ်ပျိၢ်ဒိး, ဘျီဒုးပကဝဲထီၣ်ကဒါက့ၤဒီးလၢက့ၤနီၤ ဃုမးနီၤ, ယမ့ၢ်ဝဲမၤဝဲထီၣ်က့ၤ လံ ဝံၤလီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်ကဝဲထီၣ်က့ၤလီၤနီၤ, အဝဲသံယါဘျီတပျံၤဒိၣ်ဒိၣ်လၢယဲၢ်ဘၣ် ဟူးထီၣ်ဒီးလံနၤ ဃုမး, ဘၣ်တၢ်နီတမံၤတဲနၤ, မ့ၢ်လီၤသိ, လီၤသိဘၣ် ခိးတုၤလၢကပၢခံဃ့ဟီဘျီဒီး, ဒီပုၢ်ဝဲၢ်ပယုၢ်ညၣ်မံလံနီၤ, ခံကျိးနီၤ ဒီပုၢ်ဝဲၢ်, ယုၢ်ညၣ်နီၢ်တူၢ်ပျိၢ်, အဲၣ်ဒိးအီလံယဲ, အဲၣ်ဒိးအီလံက့ၤအိၣ်ခိးက့ၤ, အီဘျီဃီ ဘၣ်နီၢ်ကဘၣ်, ဒီးမိၢ်ဟ့ၣ်တိၢ်ဂီၢ်ဒံးဧါ, ဖၢလီၤတၢ်ဖီၣ်ဆဲးစဲးလီၤ, ယတၢ်တစဲးဖိ, ခးစဲးခးစဲးနီၤ, က့ၤဖးဒိၣ်နီၤ က့ၤဖးဒိၣ်ဒီပုၢ်ဝဲၢ်, အဝဲဒုး, ဃဲၤဃါနီၤ ဒီပုၢ်ဝဲၢ်နီၤ, ဃဲၤဃါက့ၤ, ဝံၤလီၤဝဲ, ဝံၤနီၤ, ဃဲၤဃါက့ၤဒီပုၢ်ဝဲၢ်, ဃဲၤဃါက့ၤဒီးပုၢ်ဝဲၢ်တနီၤနီၤဒုးကအီၣ်ဘၣ်ဝဲဒၣ်နီၤ, ဃဲၤဃါက့ၤဖးဒိၣ်ဒီပုၢ်ဝဲၢ်, ဖိဒုးမံလီၤဒီပုၢ်ဝဲၢ်, တၢ်တၢ်လီၤ, ဒီးဝဲဒီးမိၢ်ဂ့ၤသးလီၤ, ကွၢ်လံဒီပုၢ်ဝဲၢ်, အဝဲအကၠီမုၢ်ဒုးလီၤ ကဲထီၣ်ဖျၢၣ်ဖျၢၣ်ဖုၣ်ဘၣ်နီၤ ဃုမး, အမံလံနီၤ, အမံဘျီကဲယဲန့ၣ်နီၤ, မံလံဒီပုၢ်ဝဲၢ် က့ၤဃ့လီၤ, က့ၤဃ့မ့ၢ်ဘၣ်, က့ၤဃ့ဃါ, ပကဲဒီးနီၢ်ကဘၣ်, ဒီးတၢ်, ပကဲဒီး, ကနၣ်နီၤ, ဝံၤနီၤ, ဝံၤလီၤ, နီၢ်ပၠးပှၤဖျၢၣ်, ဝံၤ, ယဆိကမိၣ်န့ၣ်ဝံၤ, အကိၢ်ဒီးနမ့ၢ်ပအီၣ်ပၠးပကိာ်ပူၤလီၤဘၣ်ဝဲလၢ, ကဲ ယကဝဲဒီးမိၢ်ဂ့ၤသၣ်လီၤနီၤ, လိၣ်သိလိာ်ဝဲလဲၣ်, သိလိာ်လိာ်ဘၣ်ကါ, ဝဲဒီးမိၢ်ဂ့ၤသၣ်လီၤ, မိၢ်ဂ့ၤသၣ်ဒီး, ဖးန့ၢ်လီၤဒီပုၢ်ဝဲၢ် ဝံၤတံၢ်ဝဲဒီးပသရၣ်ဒီးမိၢ်ဂ့ၤသၣ်မျိုးစုံလီၤဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ဝဲဒီးဝံၤဘျီဒီး ဆူပျဲးလီၤဘျီဒီး, ဝဲထီၣ်ကဒါဒီးတၢ်တၢ်လီၤ, ဘှီတထံစဲး ဘျီဖဲလီၤတကုာ်ဒံး, ဘၣ်ဘှီထံစဲးဖဲလီၤတကုာ်စဲး, အီၣ်ဘၣ်တကိးနီၤဒီပုၢ်ဝဲၢ်, ဝဲဒီးတနံၤညါဒီးဝံၤဒီးလံဒီပုၢ်ဝဲၢ်ဧၢ, ဆိကမိၣ်ဒုးနီၤ ဆိကမိၣ်နီၤ, လီၤဘဲထီၣ်ဒီးကဘျီဒုး ကဲ ဒီပုၢ်ဝဲၢ်ခါဒီးပမိၢ်ဂ့ၤသၣ်ဘၣ်လံနီၤ, ပကဆူဘျဲးလီၤလီၤ ဆိကမိၣ်နီၤ, ပဆူဘျဲးလီၤဘျီဒီးပကဝံၤဟီလီၤဒီပုၢ်ဝဲၢ်နီၤ, တၢ်အိၣ်ဒီးပကုာ်တစဲးမးနီၤ, ကုာ်မ့ၢ်ပာ်ဘၣ်ဒီးဆူဘျဲးလီၤအီၤလဲၣ်ဒီပုၢ်ဝဲၢ်, အါဒီးကုာ်တစဲးတဘၣ်ဝံၤထီၣ်ခုမး, ကဲဆူဘျဲးဆိဒ်နီၤဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်ပဆူလီၤမိၢ်ဂ့ၤသၣ်ဘျဲးလံနီၤ ပယဲဒုး, မိၢ်ဂ့ၤသၣ်ဒုးနၢနၢလီၤနီၤဒီပုၢ်ဝဲၢ်နီၤ, ဝဲဒုးအီၣ်ဘၣ်တကိးနီၤဒီပုၢ်ဝဲၢ်, တနံၤညါဒုးနီၤ ဆိကမိၣ်နီၤ, ဝဲလၢဒီပုၢ်ဝဲၢ်မိၢ်ဂ့ၤသၣ်အံၤ, ဖးန့ၢ် လၢဆိကမိၣ်နီၤ ဘၣ်တကိးနီၤ ဒီပုၢ်ဝဲၢ်ဧၢ, ဒီပုၢ်ဝဲၢ်လီၤတံၢ်ကျးဝဲ, ကုၢ်မးနီၤကဘၣ်, ဘၣ်ဖဲလီၤကုၢ်ဝဲ, တၢ်တၢ်မံန့ၣ် မ့ၢ်မိၢ်ဂ့ၤသၣ်တၢ်မံပာ်လံဒီး, မိၢ်ဂ့ၤသၣ်လီၤဒံးဧါ, ကစၢ်မး ပခိၣ်နူာ်ဂ့ၤဒံးဧါ, အဟဲဒိၣ်ထီၣ်ဒီးဝဲတစဲးမး, ဝံၤလံနီၤ အဖဲလီၤလီၤနီၤ, ဖဲလီၤထံလံနီၤ ဆိကမိၣ်နီၤ, ဒီပုၢ်ဝဲၢ်နီၤ အကုၢ်နီၤ, ကုၢ်ဝါဂ့ၤနီၤ ဒီပုၢ်ဝဲၢ်နီၤ, ကုၢ်ဝါဂ့ၤပန့ၢ်တအါအါဘၣ်ဒီပုၢ်ဝဲၢ်နီၤ, စဲးဖိလီၤအံၤလီၤဘဲအီၤနီၤ ဆါစဲးဒီးဆိကမိၣ် အကျါလီၤဘဲဒံးထံဧါ, ကဲ ဒီပုၢ်ဝဲၢ်ကဖၢလီၤတၢ်ဖီၣ်ဆၢဟီနီၤ, ယသးလၢတၢ်ဖီၣ်ဆၢ, ဘၣ်, ယသးနီၤ ဒီပုၢ်ဝဲၢ်နီၤ, တံၢ်ဒံး, တသိတစဲးနီၤ ဆိကမိၣ်နီၤ, မ့ၢ် ဘၣ်နီၤ, ဝဲဒုးအလီၢ်သိလံမး ဒီပုၢ်ဝဲၢ်နီၤ ပဝဲဒၣ်မိၢ်ဂ့ၤသၣ်ခါန့ၣ် ဖဲက့ၤလီၤလီၤမး, အဘၣ်တကိးနီၤ ဒီပုၢ်ဝဲၢ်ဝဲဒုး တၢ်တၢ်လီၤ ဒီပုၢ်ဝဲၢ်, ဝံၣ်မး ဒီပုၢ်ဝဲၢ်, မိၢ်ဂ့ၤတိကုၢ်တိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်ခါဒုး ပကုၢ်ဒုးမံလံ, ကိးဘၣ်တကိးမံလီၤ, နလီၤတံၢ်, ကဲ တၢ် ဖီလီၤန့ၣ် ဖီလီၤဖဲမုၢ်ကိးလီၤမံဘၣ်သ့ၣ်လိၣ်ဝဲ န့ၣ်, မံဘၣ်သ့ၣ်လိၣ်ဘၣ် ကဲပီၣ်လၢခိၣ်, မ့ၢ်, ကဲ ပကကၠီလီၤလီၤဒီပုၢ်ဝဲၢ်နီၤ. နမူတဖၣ်ညါခုမူ. ကဲ ဒီပုၢ်ဝဲၢ်နီၤ ခါခါဒီးပတ့အီၣ်တၢ်ဝံၤလံနီၤ တနံၤညါဃုအီၣ်တၢ်မုာ်မးဒီပုၢ်ဝဲၢ်နီၤ. အဝဲဒၣ်ဒီး က့ၤဃဲၤဃၣ်နီၤ ဒီပုၢ်ဝဲၢ် က့ၤဃဲၤဃၣ်. ဘၢအီၣ်တန့ၢ်ဘၣ်ဒီပုၢ်ဝဲၢ်နီၤ. လဲၤလဲၤမိၢ်ဂ့ၤတိၢ်ဒီပုၢ်ဝဲၢ်. ကဝါဂ့ၤနီၤ ဒီပုၢ်ဝဲၢ်နီၤ ကဝါဂ့ၤတိၢ် ဒီးမိၢ်ဂ့ၤသံသိ ဝံၤဝံၤလီၤတ့ကျးလီၤ ဒီပုၢ်ဝဲၢ်. ဘျီဒုဒီးပယုၢ်ဖီဟဲလီၤ ဒီပုၢ်ဝဲၢ်နီၤ ဒီးတၢ်ဒိးတၢ်လၣ်နီၤ ဒီပုၢ်ဝဲၢ်. ခံကျီၢ်ဖးန့ၣ်လီၤ ဒီပုၢ်ဝဲၢ်နီၤ ဝံၤဝံၤလီၤတနံၤညါဒီးအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ် ပတဲအါလၢၤဘၣ်အီၣ်ဘၣ်တကိးဟီနီၤ. ကဲတၢ်ဒိးမူကိးလၢဖါတံၢ်တဂၤခီဘ့ၣ်ပူၤမး ဒီဒူၣ်ညါမး တၢ်ဒိးန့ၣ် ဒီပုၢ်ဝဲၢ်. ကဲပယါဘၣ်တကိး ဒီပုၢ်ဝဲၢ်. တၢ်လၢဒီး ခိၣ်သၣ်နီၤ ဒီပုၢ်ဝဲၢ် ဒိၣ်ကတၢၢ်လီၤ နခုပၢ်. ဝံၤမးဝဲ ကုနီၤ ကုတိၢ် ဒီပုၢ်ဝဲၢ်. ယဒုးတၢ်ဖးဒိၣ် မး ဝံၤ အီၣ်ဘၣ်တကိး ဒီပုၢ်ဝဲၢ်. အီၣ်ဘၣ်တကိးနၤ ဒီပုၢ်ဝဲၢ်. နံၤညါလၢဝံၤဒီးလံနီၤ ဖုမနီၤ. တၢ်ဒိးတၢ်လၣ်လၢနနၢၤလီၤ ဒီပုၢ်ဝဲၢ်. နယုၢ်ကျါဒီး ပှၤသးလီၤကသ့ၣ် အီၣ်ထံတဲနီၤ. ဝံၤမး ဒီပုၢ်ဝဲၢ် အီၣ်ဘၣ်တကိးလၢဒဲး ဝံၤလီၤတ့ၢ် ဒီပုၢ်ဝဲၢ်. တၢ်ဒိးတၢ်လၣ် ဝံၤမး ခုမနီၤ. ဒီပုၢ်ဝဲၢ် က့ၤနီၤ. ပှၤ ဝံၤသိးတ့ၢ် ဒီပုၢ်ဝဲၢ်. ဝံၤသိးမး ခုမီ. ဝံၤဖးဒိၣ်ကဒု ဒီပုၢ်ဝဲၢ်. ကဝါဂ့ၤနီၤ ဒီပုၢ်ဝဲၢ် ကဝါဂ့ၤ. တနံၤညါ ဒီးတၢ်ဃုအီၣ်တၢ်ဒိးတၢ်လၣ်လၢပှၢ်ပူၤလီၤ, ဃုအီၣ်လၢပှၢ်တကုာ်မး, ထံကုာ်, ထိၣ်ဘ့ၣ်ခံပဲာ်ဒီပုၢ်ဝဲၢ်, အဝဲပဲာ်အိၣ်လွံၢ်ဘ့ၣ်, အလီၢ်အုၣ်လံ, အဝဲပဲာ်ဒိၣ်အါကဲး လီၢ်အုၣ်လံကဲး, ကဝါခိၣ်သ့ၣ်ထံၣ်တဘ့ၣ်ခံဘ့ၣ်ကဲးလီၤ, လီၢ်အုၣ်လီၤ, ဘၣ်အတီဘၣ်ခုမးနီၤ. ကဝါဂ့ၤန့ၣ် ထံတလိၣ်ခံလိၣ်, တၢ်မဲာ်ညါလၢပတမၤဘၣ်, ဆိကမိၣ်သးလၢပတန့ၢ်အါထီၣ်ဘၣ်မးနီၤ, ယုၢ်ညၣ်နီၤဒီပုၢ်ဝဲၢ်, ဝံၤမး. ဝံၤမးဒီပုၢ်ဝဲၢ်, လီၤထံကျး, ဝံၤမးခုမးနီၤ. တၢ်ဒိးနီၤဒီပုၢ်ဝဲၢ်, မၤဃဲထံဒိး. ပှၤ ဝံၤမး, နမူသွါ, ကတိၤတခါ ဒီပုၢ်ဝဲၢ် နမူမး, အပၢ်ဒီးပီလးခိးသးဖျၢၣ်ခံဖျၢၣ်. ဝံၤဒိၣ်ဒိၣ်ဟဲဒိၣ်ဒိၣ်နီၤ ဒီပုၢ်ဝဲၢ်, ကဘၣ်တကိး. ဝံၤမးလီၤမး. ဝံၤလီၤတ့ၢ်လီၤပှဲၤ, ယုၢ်ညၣ်. ဆၢနမူ, ဘၣ်တကိးဒီပုၢ်ဝဲၢ်, အမံၤလူဒဲးတၢ်သီၣ်တၢ်သဲးဘၣ်, နဟူဝဲထံယွၤသီၣ်ထိၣ်ကိးလံၣ်ကိးနီၤကဘၣ်နၤ, ထံကျိဒီးယွၤသီၣ်ဒိၣ်. ပဘၣ်ထံကျိကလီၤဒီပုၢ်ဝဲၢ်နီၤ, မဲဖျိကျိတၢ်တီၢ်, မဲဖျိဖးဒိၣ်ကျိနီၤ, မဲဖျိဖးဒိၣ်ကျိ. တၢ်ဒိးလီၤဒီပုၢ်ဝဲၢ်, မ့ၢ်သိးမးဒီပုၢ်ဝဲၢ်. ဂံၢ်တိာ်ဆၢန့ၣ်မူဒီပုၢ်ဝဲၢ်, ဒီးဝဲဒၣ်ကုဝါဂံၢ်တိာ်, လဲၤတပှၢ်ခုမးနီၤ. ဟဲတ့ၢ်တၢ်လၢတံၤတဂၤဒဲး ဘူၣ်ဘါယၤ, အိၣ်ယဲၢ်လီၤကပၢၤဖျၢၣ်, မုၢ်ဂီၤန့ၣ် ဖဲဝံၤဒ်ကပၢၤဖျၢၣ်ဒီပုၢ်ဝဲၢ်, ယမၤဝံၤဒ်ကပၢၤဖျၢၣ်တၢ်လီၢ်မး. တၢ်လၢဟံၣ်ဧါ, အိၣ်တၢ်လၢပှၤဆဲးဧါန့ၣ်မးနီၤဘၣ်. တၢ်လၢဟံၣ်ဒ်မ့ၢ်ဘၣ်, ယထံၣ်နဟဲလီၤလၢကျဲ, ယထံၣ်နဟဲလီၤလၢကျဲ နဘ့တ့ၢ်ထီၣ်နကပၤန့ၣ်ဒီး, ဟဲပှ့ၤအီၣ်ယစုကိၣ်လၢကျဲ, နီၢ်တၢ်ကအိၣ်တၢ်လၢပှၤဆဲး, မ့မ့ၢ်ဘၣ်ကလီၤတဲာ်လၢကျဲ, နီၢ်ကွၢ်ဘၣ်. ဝံၣ်မးဒီပုၢ်ဝဲၢ်, နမူမးဒီပုၢ်ဝဲၢ်, နကံၣ်ဘ့ၣ်န့ၣ်ဒီးပာ်လီၤလံ. တနံၤညါ ယပှၤယုၢ်န့ၢ်ခံဒုနီၤ. မ့ၢ်ဧါနီၢ်ကဘၣ်, မ့ၢ်ဧါ, ပှၤန့ၢ်ခံဒု ကုၢ်န့ၢ်တဒု, အဒ်လဲၤန့ၢ်ဒီးလၢယလဲၤဒဲးအီၣ်တၢ်ဒီး, နနဃိယုၢ်န့ၣ်နီၤ. စံၣ်အီၣ်ဖးဒိၣ်ဒုနပှၤန့ၣ်ဂ့ၤနီၤ. နံၤညါယုၢ်စံၣ်အီၣ်လၢနအိၣ်ခံဒုနီၤ. စံၣ်ကိးဒုနီၤ. ဒ်ဘၣ်. ဝံၣ်မးလၢပှၤ, ဝံၣ်မးဝံၣ်လီၤတ့ၢ်လီၤပှၤ, က့ၤသ့ဝံၣ်မး, က့ၤက့ၤလီၤ, က့ၤက့ၤ, က့ၤက့ၤခါ, က့ၤက့ၤခါ တဲဘၣ်ဘၣ်, ကၠီၤဃၢန့ၣ်န့ၣ်ဘၣ်. အပှၤလီၤတ့ၢ်, ထံဆၢမး, ဒီပုၢ်ဝဲၢ်, တၢ်သူထံတပၢၢ်ထံဆၢကွဲး. မ့ၢ်ဘၣ်ဒီးကယီကယီဒီးလံ ဒီပုၢ်ဝဲၢ်, လွံၢ်နၣ်ရံၣ်ဘျဲၣ်မး. မ့ၢ်ယပဟဲဒၣ်န့ၣ် 8 နၣ်ရံၣ်ဘျဲၣ်နီၤ, ဟဲ 8 နၣ်ရံၣ်ဘျဲၣ်, ပှၤ, ဝံၣ်လီၤတ့ၢ်လီၤဒီပုၢ်ဝဲၢ်တနံၤညါ, ဝံၣ်မး. ကၠီဒါချ့မးနီၤ, ဝံၣ်ဒီပုၢ်ဝဲၢ်, အဝံၣ်ဘျီချ့လီၤနီၤ ခုမးနီၤ. ဘၣ်ဒီးယဒိၣ်ကတၢၢ်တၢ်ဒုလီၤဒီပုၢ်ဝဲၢ်, ဒိၣ်ကတၢၢ်တၢ်ဒုလီၤ, ဖိသၣ်ခံနီၤ ခုမးနီၤ, ဒိၣ်ကတၢၢ်နီၤ. ကတိၤဝံၣ်မးဒီပုၢ်ဝဲၢ်. အထီၣ်ဘၣ်ခိၣ်ဆံးလီၤဃါက့ၤဝါဂ့ၢ်အိၣ်လၢခုမးဒိၣ်နီၤ, ဖဲကၢ်နၤလီၤန့ၣ်နီၤ, မ့ၢ်ဘၣ်အီၣ်ကျဲတီၢ်ဘၣ်နီတဘျီနီၤ. ကဝါဂ့ၢ်တိၢ်နၢမူတပှၢ်ဒီပုၢ်ဝဲၢ်, အကံကျးဒီပုၢ်ဝဲၢ်, ယညါဒီပုၢ်ဝဲၢ်နီၤ, န ဃၢမ့ၢ်ဘၣ်တီဘၣ်ကဲ မ့ၢ်ဘၣ်တီဘၣ်န့ၢ်က့ဘၣ်ခုမးနီၤ. တနံၤညါမုၢ်ကထူပန့ၢ်ယုၢ်နီတဒံးဘၣ်ဒီပုၢ်ဝဲၢ်, မ့ၢ်ဒီး ပဃၣ်ခိၣ်ပဟးက့ၤအီၤန့ၢ်က့ၤယုၢ်, လဲၤတၢ်လိၣ်တစးလိၣ်ဘၣ်, မ့ၢ်ဒီး တၢ်လိၣ်စးဘၣ်, ပှၤန့ၣ်နကံဒုမးမးအံၤ နကံဒုတပာ်လံကဲဒီပုၢ်ဝဲၢ်. ဝါဂ့ၢ်ဒီပုၢ်ဝဲၢ်, ဝံၣ်မး, ယညါဝံၣ်မးဒီပုၢ်ဝဲၢ်, တၢ်သူထံဒီပုၢ်ဝဲၢ်, တၢ်ဒိးတၢ်လၢ်နီၤဒီပုၢ်ဝဲၢ်နီၤ, နီၢ်တူၢ်ပျိဒီး, ဖီဒီးယုၢ်ဝံၣ်မးခုမးနီၤ, လဲၤမး, ယုၢ်နဖီတၢ်လဲၤကိးမံၤဒဲးနီၢ်ကဘၣ်, လဲၤဒီး, လဲၤပှၤတ ဆိတၢ်ကမၤမၤ, က့ၤလီၤခွဲးယၤယၤ, ဖဲမ့ၢ်သၢဒုခါနီၤ, က့ၤလီၤဃီလၢဟံၣ် ဟဲက့ၤဖီန့ၣ် ကဒါက့ၤဃာ်အီၤ ပပာ်တီဃာ်လၢကျဲဒံးဒီပုၢ်ဝဲၢ်. ညါထီၣ်ဒုးဒီးဃုမနီၤ, နကျၢၤဒံးဘၣ်ဖဲန့ၣ်ခံဒုးဒ်လဲၣ်နီၤ. ပှၤဖါတံၢ်ဂၤဖျၢၣ် ဒဲးဖျၢၣ် ပှၤကစၢ်တဟဲယဘၣ်မနီၤ, တံၤတဟဲဘၣ်လီၤ မၤတၢ်လၢဒဲး, ကစၢ်မ့ၢ်အိၣ်န့ၣ် ကစၢ်အဲၣ်ဘၣ်မ့ၢ်ဘၣ်ကစၢ်အဲၣ်ဒီပုၢ်ဝဲၢ်, အတၢ်မ့ၢ် ကီသးယဲၢ်ဃုမနီၤ. ဝံၣ်မးဒီပုၢ်ဝဲၢ်, က့ၤလီၤဝံၣ်သိးလီၤဝဲ. က့ၤဒီးဝံၣ်သိး, ယညၣ်ဒီးဝံၣ်သိးလီၤဒီပုၢ်ဝဲၢ်တနံၤညါ, ဝံၣ်ကိးမံၤလီၤဒီပုၢ်ဝဲၢ်, ဝံၣ်ကိးမံၤလီၤ ဝံၣ်ကိးလိၣ်ဒဲးတနံၤညါ, ယညၣ်ဒီးနီၢ်တူၢ်ဘျီဝံၣ်, က့ၤဝ့ၤအီၤဒီးဝံၣ်နီၤဃုမနီၤ, အကဲကုၢ်ဝ့ၤဒီးမိၢ်ဂံၢ်သံသိဒီးဝံၣ်ဝံၣ်လီၤ. မူခိၣ်မ့ၢ်ယီၤဘၣ်လီၤ တၢ်ခံးနီၤကဘၣ်နီၤ, မူခိၣ်မ့ၢ်ယီၤဘၣ်လၢတၢ်ခံးကွံာ်, ဖဲပယါပဟဲက့ၤ, ဖဲပကုယုၢ်ဒ်န့ၣ် တၢ်ခံးကွံာ်ဒီပုၢ်ဝဲၢ်, မူခိၣ်စူၤဖးဒိၣ်, မူခိၣ်စူၤဖးဒိၣ်, စူၤဒိၣ်တံၢ်နီၤ. မ့ၢ်မးဒီပုၢ်ဒီဝဲၢ်, အမါတကိး. တၢ်ဒိးတၢ်လၢအီၣ်ဒီဒူၣ်. တၢ်ဘျၢနီၤ. အမ့ၢ်လဲၤဆိဆိတၢ်ဒ်န့ၣ်, အမ့ၢ်လဲၤဆိဃီပလဲၤက့ၤ. ဝံၣ်တံၢ်နီၤ ကမနီၤ, တနံၤညါဝံၣ်လီၤတံၢ်ဒီပုၢ်ဝဲၢ်. ယုၢ်ဖံဘၣ်နီၤ ဒီပုၢ်ဒီဝဲၢ်. ဝံၣ်မး, ဝံၣ်ဒီး ပှၤယုၢ်တန့ၢ်ဘၣ်သ့ၣ်အီၣ်ယုၢ်ဝံၣ်မးနီၤ ဒီပုၢ်ဒီဝဲၢ်. ဃုအီၣ်မုာ်မးဝံၣ်မး ဒီပုၢ်ဒီဝဲၢ်. ယုၢ်ကံဟီလံ အိၣ်ပှၤန့ၢ်ကိးညါဒီပုၢ်ဝဲၢ်, ပှၤမ့ၢ်န့ၢ်ဘၣ်မၤအံၤန့ၣ်ယၤဒီး တၢ်မ့ၢ်ကံလီၤမ့ၢ်န့ၢ်ဘၣ်ဟီ န့ၢ်ဝဲက့ၤကတဲာ်. ကဲလၢပိာ်ခွါနီၤ, ဒီပုၢ်ဝဲၢ် ဝံၣ်မး, န့ၣ်ဒီးအဃိန့ၣ် ခိၣ်သၣ်တဖျၢၣ်, ကံဒုတပၤ, က့ၤလဲၤလံဒီပုၢ်ဝဲၢ်, ဝံၣ်မး, က့ၤကျးနၤလံဒီပုၢ်ဝဲၢ်, န့ၣ်တအါဘၣ်ဒီပုၢ်ဝဲၢ်, က့ၤလီၤ, နကနၣ်က့ၤလီၤနဝဲ, နတီဝံၤ, ဝံၣ်တီက့ၤမးနီၤ. ဝံၣ်ဖံဘၣ်ဒီပုၢ်ဝဲၢ်. နၢဃိနၢမူဒီပုၢ်ဒီဝဲၢ်, နၢဃိနၢမူ, ဝံၣ်မးဒီပုၢ်ဝဲၢ်, ဝံၣ်ကိးလီၤဒဲးလီၤဝဲ. တၢ်ဒိးတၢ်လၣ်လဲၤလဲၤဒီပုၢ်ဝဲၢ်နီၤ, တၢ်စူၤခါကၢ်နီၢ်တူၢ်ဘျီအါစဲးဒီပုၢ်ဝဲၢ်, အဝဲဒီပုၢ်ဒီဝဲၢ်တနီၤနီၤအီၣ်ဒၣ်တဝံၣ်လၢၤဘၣ်မး တၢ်စူၤခါကၢ်နီၤ, ကဲတဲဒၣ် အတၢ်ဘျးတၢ်စူၤခါ. ဘၣ်တကိးနီၤ ဒီပုၢ်ဒီဝဲၢ်မး, ဝံၣ်လီၤတ့ၢ်ဒီပုၢ်ဝဲၢ်, ကုဝ့ၤလၢယဲဒီပုၢ်ဝဲၢ် ဝံၣ်မး နၢမူတပှၢ်ဒီပုၢ်ဝဲၢ်, ကုဝါဂ့ၤဖးဝံၣ်ညါ, ယခိၣ်သၣ်, ဝံၣ်မး ဝံၣ်မး ခိၣ်မး, နၢဒၣ်ခိၣ်မး, ပှၤဝံၣ်ဧါ, ဝံၣ်ဝံၣ်ဟဲဟဲလီၤ တဝဲတနံၤညါ, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်, ဒိၣ်ဒိၣ်ဟဲဒိၣ်ဒိၣ်. ဆံးဆးနီၤ, သူၣ်လဲၤလဲၤဒီပုၢ်ဝဲၢ်, ဝံၣ်မး, ယညါဒ်လၢတကျိးလံနီၤ ဒီပုၢ်ဝဲၢ်နီၤ, ဝံၣ်မး ဒီပုၢ်ဝဲၢ်, အသူၣ်ဝံၣ်မး ဒီပုၢ်ဝဲၢ်, ဝံၣ်သိတပှၢ်. ဝံၣ်မး ဒီပုၢ်ဝဲၢ်, ဒဲး, ယညါမ့ၢ်အဝံၣ်မးမး ကဘၣ်မး, ဝံၣ်မးမး, မ့မ့ၢ်လၢ တၢ်ယီၤခါဒီးသ့ ဒီပုၢ်ဝဲၢ် တၢ်ကၠိခါဒီး ဒီးပျးဘၣ်နီတဘျီ ယမ့ၢ်ဘၣ်ယၤ ဆိကမိၣ်တထံၣ်အကျိၤလဲၣ်နီၤ, အကျိၤမး, အဆါအီၣ်အါ ဆိကမိၣ်တၢ်ကၠိခါ, နပီၢ်ကျိၤနီၤ, အသူၣ်လီၤတၢ်ကျါ, ညီသူၣ်လီၤတၢ်အါ, တၢ်လၢခါအီၣ်ဝဲအိၣ်အါနီၤ, အိၣ်အါဘျီဝဲ တလိၣ်လၢကျိၤဘၣ်နီၤ, ဝံၣ်တပှၢ်ဒီပုၢ်ဝဲၢ်တနံၤညါ, ဝံၣ်မုာ်ဝံၣ်နီၢ်ဝဲ, စ့ၢ်ကီးတၢ်သူတၢ်သၣ်တၢ်တ့ၢ်တၢ်ဘိအါနီၤဘၣ်. ယကိးထီၣ်လံ, မုၢ်ဘၣ်လံ ဒီပုၢ်ဝဲၢ်, မုၢ်ဘၣ်ဒီးလံ ဒီပုၢ်ဝဲၢ် တယဲၢ်နၣ်ရံၣ်ဒီးဘၣ်ဒီး, မုၢ်လီၤန့ၣ်, နံၤညါဃၢယုၢ်မးမး မုၢ်မး ဒီပုၢ်ဝဲၢ်, မုၢ်ဝါဒ်ဃၢတန့ၢ်နီတဒု ဒီပုၢ်ဝဲၢ်နီၤ, ယုၢ်မး ဒီပုၢ်ဝဲၢ်, ဘၣ်ကိး ဝံၣ်မး မုၢ်, ပှၤဒီပုၢ်ဝဲၢ်တနံၤညါဒီး ဝံၣ်လီၤတ့ကျး, ကျး, မုၢ်ကတိၤတကျိးအံၤ ဒီပုၢ်ဝဲၢ်နီၤ ဖးန့ၢ်လီၤ. မုၢ်ကတိၤကျးနၤ ဒီပုၢ်ဝဲၢ်, ဝံၣ်မး, ဝံၣ်တပှၢ်, ကျးနၤလံ ဒီပုၢ်ဝဲၢ်, လွံၢ်ကျိး, လွံၢ်ကျိးညါ, အဲၣ်မးဒိၣ်မး ဒီပုၢ်ဝဲၢ်. ပှၤဝံၣ်တပှၢ်, န့ၢ်ပှၤဒိၣ်န့ၣ် ဟ့ၣ်ပှၤစဲးလီၤ, ပှၤန့ၢ်ပှၤပာ်ယဲဒီး, ဟ့ၣ်နၤလၢပာ်, ကမၤတီ, ဒီပုၢ်ဝဲၢ်, အဲၣ်မးဒိၣ်ဒိၣ်တက့ၢ်, အဲၣ်မးဒိၣ်ဒိၣ်ဘျီ, အဲၣ်မးဒိၣ်အီၤဒီး မၤအီၣ်ဝဲဒၣ်လၢအညၣ်ဂ့ၤဂ့ၤ, မၤအဲၣ်ပှၤဒိၣ်အီၤဒီး မၤမၢအီၣ်ပှၤဆူၣ်ဆူၣ် ဒီပုၢ်ဝဲၢ်ဧၢ, မၤတဂ့ၤ ဒီပုၢ်ဝဲၢ်ဧၢ, မၤတဘၣ်လၢၤဘၣ် တၢ်လၢကဲပိာ်ခွါ ဝံၣ်မး ဒီပုၢ်ဝဲၢ်, ဝံၣ်ကးကး, ကဲတလိၣ်. ဟဲမၤ. ဝံၣ်မးနီၤ ဃုမနီၤ. တလိၣ်ဟဲမၤ. ဝံၣ်မး. ဝံၣ်မး. ကျါနၤလံ ဒီပုၢ်ဝဲၢ်, လၢညါဒီးအီၣ်အီၣ်ဝံၣ်တပှၢ်, ဃုအီၣ်ဒီးမုာ်တပှၢ်ကဲလီၤ ဒီပုၢ်ဝဲၢ်, မုၢ်ဝါဟဲဒ်န့ၣ် ဃုတဘၣ်ဘၣ် ဒီပုၢ်ဝဲၢ်နီၤ, ဃုလဲၤလိာ်နၤ ဃုမနီၤ, ဟးကွံာ်ဘၣ်ဒီး တၢ်လိၣ်ဒီးတစးဖျၢၣ်လၢၤဘၣ် ဒီပုၢ်ဝဲၢ်, တတိၤယုၢ်ယုၢ်ဘၣ်, ဃၣ်ခိၣ်ဟဲက့ၤကဒါဒီး မ်နဲဒီးဝဲကဲတဒု, မ်တၢ်ရဲၣ်ဝဲခံဒုတၢ်လီၢ်န့ၣ်, ထီၣ်သ့ၣ်ပှၤလၢဒု, ဝဲဒုးထီၣ်သ့ၣ်ခံနီၤ, နၤယၤနဆဲးဂီၤကၢနိ, နတဖီၣ်ဒီး, ယထံၣ်က့ဘၣ်နီၢ်ကဘၣ်, အိၣ်ဘၣ်ဒီးသ့ၣ်လၣ်န့ၣ် ယဖီၣ်ဝဲဘၣ်သ့ၣ်လၣ်ဘၣ်. ကဲ ဒီပုၢ်ဝဲၢ်နီၤ, တၢ်တိၢ်ထံခံကျိာ်ဒီးကျါနၤ ဒီပုၢ်ဝဲၢ်နီၤ, ဝဲဒုး မ့ၢ်က့ၤတိၢ်တကျိာ်က့ၤတကျိာ်ကျါနၤ ဒီပုၢ်ဝဲၢ်နီၤ, က့ၤအီၤဒ်တအါဘၢဘၢန့ၣ်ဘၣ် ဒီပုၢ်ဝဲၢ်နီၤ, အီၣ်မ့ၢ်လၢလွံၢ်ကျိာ်လီၤ ဒီပုၢ်ဝဲၢ် တနံၤညါ ဝံၣ်ကးကး, ဝံၣ်ကးကးနီၤ ဃုမနီၤ, ဃုအီၣ်မုာ်အဃုမုာ်, ဃုအီၣ်မုာ်မး, အီၣ်ဝံၣ်အဃုမုာ်, အီၣ်ဝံၣ်မး, ဝံၣ်လီၤတ့ကျး, ကဲ ဒီပုၢ်ဝဲၢ်နီၤ တနံၤညါ ဃုအီၣ်မုာ်တပှၢ်လီၤ, တၢ်ဒီးတၢ်လၢ်သ့ၣ်န့ၣ်ယမနီၤ, လဲၤထီၣ်ဒဲးတၢ်ဒီးန့ၣ်ဒီးတဒု, န့ၣ်အီၤဒီးဘီဝါကျ့တပူညါ ဒီပုၢ်ဝဲၢ်, ဘီဝါကျ့အီၤဒီးကက့ၤဃ့အီၣ်က့ၤလၢဟံၣ်မး ဃုမနီၤ, ကဲ ဒီပုၢ်ဝဲၢ်နီၤ, တနံၤညါန့ၣ် ဃုအီၣ်မုာ်မး, အီၣ်အီၣ်ဝံၤလံနီၤ, ဒီးတနံၤညါဒီးပကမၤကတၢၢ်ကဲလီၤနီၤ, ဒီးစံးဘျုးဘၣ်ဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဒီးဆီန့ၢ်ဒီးပှၤကၠိမုၢ်ခိၣ်နီၢ်စဲးနီၤ ဒီပုၢ်ဝဲၢ်ဒီး ကိး like ကိး share တဘူတကိးကွၢ်လီၤ subscribe ဒၣ်ဝဲဒီး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีค่ะ.